တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၢ်သးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ တကးဒံးဘၣ် တနံၤညါအံၤဒ်အမ့ၢ်ဝဲဒၣ်မုၢ်အိၣ်ဘှံးနံၤစီဆှံအသိး ပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤ ပဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢအဂၢၢ်ပူၤ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ် လၢပဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါ စၢၤထွဲသီဖိသ့ၣ်တဖၣ်ကိးဒံးနီၢ်ဂၤဒဲး လၢသးအိၣ်ဒီးမၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပခိၣ်ပနၢ်သ့ၣ်တဖၣ်လၢဟ့ၣ်လီၤအသးလၢမုၢ်သ့ၣ်အဂီၢ် ဒီးထုးစုနဲၣ်ကျဲအီၤမုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ဟဲနုာ်လၢပဲတြီ ဒီးတၢ်သးဝံၣ်အဂၢၢ်တဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီလီၤ. ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ် တုၤဃီၤလၢမုၢ်တဂီၤညါအံၤ ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတနံၤကျၢၤစ့ၢ်ကီး ပကလဲၤခီဖျိအီၤပှဲၤမးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပ ပမ့ၢ်အိၣ်ပမ့ၢ်ဆိးလၢတၢ်လီၢ်အါပူၤအါတီၤသနာ်က့ ပၢ်ဧၢ, စံးဘျုးနၤဒိၣ်နီၢ်မး လၢနဘျုးနတၢ်ဆိၣ်ဂ့ၤလၢပှဲၤထူးထီၣ်လၢပဂီၢ်အဃိသတးန့ၣ်, လၢသးတဖျၢၣ်ဃီန့ၣ် ဆၢကတီၢ်နၣ်ရံၣ်ခဲအံၤန့ၣ် ပအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒ်သိးဒီးပကဘူၣ်ထီၣ်ဘါထီၣ်ဘၣ်နၤအဃိ ပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါ, ဒီးတၢ်သူၣ်မံသးမုာ် တၢ်သူၣ်ခုသးခုန့ၣ် ကဒိၣ်န့ၢ်ဘၣ်ဒၣ်ဝဲ လၢဟဲလၢကစၢ်သးဘိယွၤအအိၣ်အီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ ကစၢ်အဖိခွါ လုၢ်ဒိၣ်ပှ့ၤဒိၣ်လၢကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးစ့ၢ်ကီး ဆိၣ်ဂ့ၤအီၤထူးထူးတီၤတီၤ, တၢ်ထုကဖၣ်သကွံာ်ညါစ့ၢ်ကီး ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသး, တၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ ကမ့ၢ်တၢ်လုၢ်လၢ ဘၣ်ကစၢ်သးဘိယွၤအသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ပဒိးအၢၣ်လီၤက့ၤပနီၢ်ခိပနီၢ်သး ပနၣ်ရံၣ်ပဆၢကတီၢ်လၢ ကစၢ်သးဘိယွၤအစုပူၤလၢလၢပှဲၤပှဲၤလီၤ. ဝံသးစူၤလီၤ အိၣ်ဒီးပှၤ, ပၢၤပှၤ, ဆှၢပှၤ, ထူစုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤက့ၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး, ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ထါအသီန့ၣ် 232, ထါအသီန့ၣ် 232, ယနာ်န့ၢ်နၤ, အိၣ်ဝဲဒၣ်ယဲၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖံဖံလၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် ပသရၣ်ဒိၣ် Doctor Daniel ညိုန့ၣ်လီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ် လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဒီးဒ်န့ၣ်အသိး ပဃ့ကညးအီၤစ့ၢ်ကီးလၢအဝဲကမ့ၢ်ဆဲးလီၤအသးစ့ၢ်ကီးန့ၣ်လီၤ. အိၣ်လၢဂ့ၤကိးဂၤဒဲးလီၤ. စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလီၤ. လၢတၢ်တဆၢမုၢ်လၢ်အပူၤ, ယထံၣ်လိာ်သကိးဘၣ်ယသးဒီး ပှၤသရၣ်ဒိၣ်အဲၣ်လီၤလး လၢမဟါကၢၤ တၢ်ဘါ တၢ်ရဲၣ်တၢ်ကျဲၤတခါအပူၤ, ဒီးအဝဲတဲယၤ ဒီးခဲမုၢ်ဆ့ၣ် နတၢ်ရဲၣ်တၢ်ကျဲၤ လီၤလီၤဆီဆီအိၣ်ဧါ. ယတဲအီၤတအိၣ်ဘၣ်. ယတဲအီၤဒ်န့ၣ်ဒီး မ့ၢ်စံးဒီးဟဲဘါသကိးပှၤသ့ဧါ. ဒီးအဝဲကွဲမုာ်ယၤဒီး သ့ကစီဒီလီၤ. ဒီးယတဲအီၤဒ်န့ၣ်ဒီး အဝဲဟ့ၣ်ယၤ တၢ်ခွဲးတၢ်ယာ် လၢဂီၤခီ 7 နၣ်ရံၣ်အဆၢကတီၢ် ပကအိၣ်ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလီၤ. အဃိသတးဒီး နကဝံသးစူၤဟံးန့ၢ်တၢ်ဆၢကတီၢ် နဟ့ၣ်ဂံၢ်ဘါ ခီဖျိကစၢ်ယွၤအကလုၢ်ကထါအဂီၢ်န့ၣ် အဝဲဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ်လီၤ. အဃိသတးဒီးယစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢအဆိၣ်ဂ့ၤယၤလၢအတၢ်ဖံးတၢ်မၤအပူၤ, ဒီးအသူဒံးယၤလၢအတၢ်ဖံးတၢ်မၤအပူၤအဃိလီၤ. ဒီးဒ်န့ၣ်အသိးစံးဘျုးဘၣ် ပှၤသရၣ်ဒိၣ်အဲၣ်လီၤလး လၢကွဲမုာ်ယၤ ဒီးဟ့ၣ်ယၤတၢ်ခွဲးတၢ်ယာ် လၢဆၢကတီၢ်နၣ်ရံၣ်အံၤ ဒ်သိးကစံးလီၤရၤလီၤ ကစၢ်ယွၤအကလုၢ်ကထါအဂီၢ်န့ၣ်လီၤ. ယအဲၣ်ဒိးမိတ်ဆက်လီၤက့ၤ ယသးစ့ၢ်ကီးလီၤ. တနီၤနီၤဒုး ကသ့ၣ်ညါယၤ, တနီၤနီၤဒုး တသ့ၣ်ညါယၤကအိၣ်စ့ၢ်ကီးလီၤ. ယဲယမံၤမ့ၢ် Daniel ညိၣ်, သရၣ်ဒိၣ် Daniel ညိၣ်, ယအိၣ်လၢကယၤကီၢ်လီၤ. ခဲအံၤ ယတၢ်ဖံးတၢ်မၤန့ၣ် မ့ၢ်ဝဲဒၣ် ကီၢ်ကယၤဘျၢထံခရံာ်ဖိ ဒီးတၢ်အိၣ်ဖှိၣ်သကိးတၢ်အိၣ်ဖှိၣ်အနဲၣ်ရွဲၣ်တဂၤန့ၣ်လီၤ. ဒီးမ့ၢ်စ့ၢ်ကီး ဒံၣ်မီဆိၣ်ဘျၢထံခရံာ်တၢ်အိၣ်ဖှိၣ် ဒီးတၢ်အိၣ်ဖှိၣ်သရၣ်ဒိၣ်တဂၤစ့ၢ်ကီးလီၤ. ယအိၣ်ဒီးယဟံၣ်ဖိဃီဖိလီၤ. ယမါတဂၤ, ယဖိတဂၤအိၣ်လီၤ. ယမါန့ၣ်တမ့ၢ်ပှၤဂုၤပှၤဂၤဘၣ်, ဒီးမ့ၢ်ဒၣ်ကီၢ်ဆီထံဖိလံၤလီၤ. ပကတဲလဲၣ် အိၣ်လၢလၢၢ်ဒိၣ်, ဒ်သိးသိးဒီးပသရၣ်ဒိၣ်အဲၣ်လီၤလး တ့ၢ်တၢ်အိၣ်ဖှိၣ်လီၤမး. ဒီးယအိၣ်ဒီးယဟံၣ်ဖိဃီဖိလီၤ. ဒီးခဲအံၤယနၢ်ဟူစ့ၢ်ကီးလၢ စစ်ရှောင် သ့ၣ်တဖၣ်ဟဲအိၣ်ဒီး ယဲယမ့ၢ်စ့ၢ်ကီးတဘျီဃီ စစ်ရှောင် လီၤမး, စစ်ဘေးရှောင် တဂၤ, ပှၤဘၣ်သုးလီၢ်သုးကျဲ ပအိၣ်လၢဒံၣ်မီဆိၣ်ဝ့ၢ်ပူၤန့ၣ် ခီဖျိတၢ်ဒုးတၢ်ယၤ စးထီၣ်လၢ 2021 လါမ့ၤ 26 သီန့ၣ် ပှၤအိၣ်တသ့နီတဂၤဘၣ်. တၢ်အိၣ်ဖှိၣ်ဖိသ့ၣ်တဖၣ် ပှၤအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် ဘၣ်သုးလီၢ်သုးကျဲ, ဖဲန့ၣ်အပူၤန့ၣ် ပတၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီး ဒီးပဝဲဒၣ်ဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ် ပဘၣ်သုးလီၢ်သုးကျဲလီၤ. ခဲအံၤန့ၣ် ဆၢကတီၢ်ကတုၤဃီၤလၢ 4 နံၣ်ဃၣ်ဃၣ်လီၤ. ခဲကလါမ့ၤ 2025 န့ၣ် ပကတုၤဃီၤလၢ 4 နံၣ်အပူၤစ့ၢ်ကီးလီၤ. အဃိသတးဒီး ယနီၢ်ကစၢ်ဒၣ်ဝဲမ့ၢ်စ့ၢ်ကီး ဒီး စစ်ဘေးရှောင် တဂၤစ့ၢ်ကီးလီၤန့ၣ် အဲၣ်ဒိးဒုးသ့ၣ်ညါဝဲဒၣ်မိၢ်ပၢ်ဒီပုၢ်ဝဲၢ်လၢကတီၢ်နၣ်အံၤစ့ၢ်ကီးန့ၣ်လီၤ. တဂီၤညါအံၤ ဒ်သိးပကဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ် ယအဲၣ်ဒိးဖးဖျါဝဲဒၣ် လံာ်စီဆှံတတီၤလီၤ. ဝံဂၤမိၣ် အဆၢဒိၣ် 5 အဆၢဖိ 4, ဝံဂၤမိၣ်အဆၢဒိၣ် 5 အဆၢဖိ 4, အဂ့ၢ်ဒ်အံၤ, ယွၤစံးလၢအံၣ်စရ့လးအပှၤဟံၣ်ဖိဒ်အံၤ, ဃုယၤတက့ၢ်, ဒီးသုကမူလီၤ. ဃုယၤတက့ၢ်, ဒီးသုကမူလီၤ. မုၢ်မဆါတနံၤညါအံၤ ပမ့ၢ်ကွၢ်က့ၤ ပထံကီၢ်တၢ်အိၣ်သး, ဒီးဟီၣ်ခိၣ်ဒီတဘ့ၣ်တၢ်အိၣ်သးအပူၤန့ၣ် ပကွၢ်ဆၢၣ်မဲာ်ဘၣ်ဒီး တၢ်ကီတၢ်ခဲအကလုာ်ကလုာ်လီၤ. တၢ်ဖံးအီၣ်မၤအီၣ်အကျိၤအကျဲ အိၣ်ဒီးတၢ်ကီတၢ်ခဲလီၤ. တၢ်အိၣ်ဆူၣ်အိၣ်ချ့တကပၤ, ပကဒိးန့ၢ်ကသံၣ်ကသီတၢ်ကူစါယါဘျါသ့ၣ်တဖၣ်အဂီၢ်, ပအိၣ်ဒီးတၢ်ကီတၢ်ခဲလီၤ. ဒ်န့ၣ်အသိး ပကတဲလဲၣ် ပတၢ်လဲၤခီဖျိတနံၤဘၣ်တနံၤအပူၤစ့ၢ်ကီးန့ၣ် ပအိၣ်ဒီးတၢ်ကီတၢ်ခဲလီၤ. ဘၣ်ဆၣ်ဒီးဒ်ပမ့ၢ်ပှၤကညီသ့ၣ်တဖၣ်အသိးန့ၣ်, တၢ်ကီတၢ်ခဲမ့ၢ်အိၣ်ထဲလဲၣ်, မ့ၢ်အိၣ်ဒ်လဲၣ်သနာ်က့န့ၣ်, ပအဲၣ်ဒိးမူဒံးကိးဂၤဒဲးလီၤ. ပအဲၣ်ဒိးမူဒံးကိးဂၤဒဲးလီၤ. ယနၢ်ဟူဘၣ်သရၣ်တဂၤတဲ, တၢ်ဒုး, တၢ်ဃ့ဘါထုကဖၣ်ကစၢ်ယွၤဒ်အံၤလီၤ. ကစၢ်ယွၤဧၢ, ဝံသးစူၤ, ဆၢကတီၢ်မုၢ်မဆါတနံၤညါအံၤန့ၣ်, တဘၣ်ထုးကွံာ်ယသးသမူဒံးတဂ့ၤ. အဝဲဃ့ဘါထုကဖၣ်ဒ်အံၤ, ဒီးယတဲကစၢ်ယွၤဒ်လဲၣ်, အဝဲတဲန့ၣ်, ဘၣ်မနုၤလဲၣ်န့ၣ်, ယအဲၣ်ဒိးထံၣ် တၢ်မၤအသးလၢပကွၢ်ဆၢၣ်မဲာ်မုၢ်မဆါတနံၤညါအံၤ, မ့ၢ်ကတၢၢ်န့ၣ် ကကဲထီၣ်ဒ်လဲၣ်, ကမၤဒ်လဲၣ်န့ၣ် ယအဲၣ်ဒိးထံၣ်ဒံး. အဃိသတးဒီး ပကတဲလဲၣ် ကၤလးဝဲအံၤန့ၣ် တဘၣ်ထုးကွံာ်ယသးသမူဒံးတဂ့ၤ. အဝဲန့ၣ်ယဃ့ဘါထုကဖၣ်လၢကစၢ်ယွၤအအိၣ်, အဝဲတဲဝဲဒၣ်ဒ်န့ၣ် အဝဲအုၣ်အသးဒ်န့ၣ်. အဃိသတးဒီး ယအဲၣ်ဒိးတဲဒ်လဲၣ်န့ၣ် ပမ့ၢ်အိၣ်မူဘၣ်လၢခ့ခါ ဆၢကတီၢ်လၢအအၢအသီဒ်လဲၣ်ဒ်လဲၣ်သနာ်က့န့ၣ် ပဝဲလၢပဆ့ၣ်နီၤဖဲအံၤကိးဂၤ ပဝဲဒၣ်ကိးဂၤဒဲးန့ၣ် ပအဲၣ်ဒိးမူဒံးလီၤ. အဃိသတးဒီး ပဃုကျဲလၢပကမူဆူညါအဂီၢ် လၢကျဲအမျိုးမျိုးလီၤ. ကျဲအမျိုးမျိုးလီၤ. ယဲဒီးယသရၣ်မုၣ်, သရၣ်မုၣ်နီၢ်ဝါ, ပသုးလီၢ်သုးကျဲ ပက့ၤအိၣ်လၢသဝီတဖျၢၣ်အပူၤ, အဝဲလၢဝါသနာဆါတၢ်, အဝဲဆါဝဲဒၣ် ကညီကူကၤ လၢ ဒံၣ်မိၢ်စိၤစ့ဖဲန့ၣ် ဒီးလၢဟံၣ်စ့ၢ်ကီးန့ၣ် အဝဲအီလီၤဆဲးဖိ, ဘၣ်ဆၣ်ခီဖျိပဘၣ်သုးလီၢ်သုးကျဲအဃိသတးဒီး အဆဲးလၢစ့ညါပူၤလၢ တၢ်ဘျးဟဲဃုာ်လီၤခဲလၢာ်ခဲဆ့လီၤ. အိၣ်တ့ၢ်လၢဟံၣ်ပူၤတစဲးဖိ, ပသုးလီၢ်သုးကျဲဒီး အဝဲတၢ်ဖိတၢ်လံၤန့ၣ် အဝဲဘိၣ်ဘံဃာ်ဒီးပာ်ဃာ်ဒ်န့ၣ်လီၤ. ဘၣ်ဆၣ်ဒီး တၢ်ဒုးသ့ၣ်တဖၣ်န့ၣ် တဝံၤနီတဘျီလၢၤဘၣ်. ခဲမုၢ်ဆ့ၣ်ကဝံၤဧါ ခဲတဆ့ၣ် တနွံဝံၤတလါ, တလါဝံၤတနံၣ်, တနံၣ်ဝံၤခံနံၣ်, ကဲထီၣ်ဒ်န့ၣ်ဒီး အဝဲတဲဒ်လဲၣ်, ပတဲလိာ်သကိးသးဒ်လဲၣ်န့ၣ်, ပမ့ၢ်ဆဲးလဲၤဒ်န့ၣ်ဒီးတသ့ဘၣ်. ဘၣ်မနုၤလဲၣ်န့ၣ် ခဲအံၤန့ၣ် တၢ်ပှ့ၤကလံၤသ့ၣ်တဖၣ်ထီၣ်လီၤ. ဒီးကိးနံၤကိးနံၤဒဲးန့ၣ် ပဘၣ်အီၣ်အီလီၤ. အဃိသတးဒီး ဒ်သိးပကမူပကအီၣ်အီဘၣ်အဂီၢ်န့ၣ်, အဝဲတဲလၢ ယကဘၣ်က့ၤအီထီၣ်ယဆဲးဖိလီၤ. တၢ်ကီတၢ်ခဲအပူၤန့ၣ် ယဘၣ်က့ၤအီလီၤယဆဲးဖိလီၤ. အဝဲသုးကျဲၤက့ၤဒီး က့ၤအီလီၤက့ၤအဆဲးဖိမး. ဒီးတၢ်ဝဲန့ၣ်မ့ၢ်တၢ်မနုၤလဲၣ်န့ၣ် ပကမူအဂီၢ်မး, ပကအီၣ်ဘၣ်အီဘၣ် ပကမူအဂီၢ်န့ၣ် ပဃုကျဲလီၤ. တနီၤနီၤန့ၣ် ဃုကျဲလၢ ကျဲမ့ၢ်ကျဲသီ, ပတဲလၢ သမ္မာအာဇီဝအကျဲ, မၤယိယိ အီၣ်ယိယိ, ဒ်သိးကမူအဂီၢ်န့ၣ် ဃုကျဲလီၤ. တနီၤနီၤန့ၣ် ဃုကျဲလၢ ဖြတ်လမ်း, ဖြတ်လမ်း စံးတၢ်န့ၣ် ခဲအံၤန့ၣ် ပအိၣ်လၢဒံၣ်မီၤစိၤအဝ့ၢ်ညါပူၤန့ၣ် မတၤမးတအိၣ်ဘၣ်. ပှၤက့ၤကွၢ်ဟံၣ်သ့, ဘၣ်ဆၣ်ဒီး ပှၤက့ၤအိၣ်တဘူၣ်နီတဂၤဘၣ်. အဃိသတးဒီး ပဘၣ်အိၣ်လၢတၢ်သုးလီၢ်သုးကျဲအလီၢ်. အဃိသတးလၢဟံၣ်ညါပူၤန့ၣ်ဒီး တၢ်ပီးတၢ်လီသ့ၣ်တဖၣ်န့ၣ်အိၣ်, တနီၤနီၤန့ၣ် ပာ်ဖှိၣ်ဃာ်ဝဲဒၣ်သ့ၣ်သ့ၣ်တဖၣ်အိၣ်, ဒီးတၢ်ဟံၣ်တၢ်ပီးတၢ်လီသ့ၣ်တဖၣ်အိၣ်. အဃိသတးဒီး ပှၤလၢအဃု ဖြတ်လမ်း သ့ၣ်တဖၣ်န့ၣ် က့ၤကွၢ်ဝဲဒၣ် ပှၤအဂၤအဟံၣ်တၢ်မနုၤအိၣ်လဲၣ်. အဒိန့ၣ်သ့ၣ်, မ့ၢ်ထံၣ်သ့ၣ်အပူၤသ့ၣ်တဖၣ်န့ၣ် တမ့ၢ်အဝဲသ့ၣ်တၢ်ဘၣ်. ဘၣ်ဆၣ်ဒီးအဝဲသ့ၣ်တီၣ် ဒီးလဲၤဆါကွံာ်, ဒ်န့ၣ်စ့မျိုးသ့ၣ်တဖၣ်န့ၣ် အိၣ်လီၤ, အိၣ်လီၤ မုၢ်မဆါတနံၤညါအံၤ. ဒီးပမ့ၢ်ကွၢ်န့ၣ် ဘၣ်မနုၤအဝဲသ့ၣ်မၤဒ်လဲၣ်န့ၣ်လဲၣ်, ကမူအဂီၢ်လီၤ. ကအီၣ်ဘၣ်အီဘၣ် ကမူအဂီၢ်မၤဒ်န့ၣ်လီၤ. တနီၤနီၤန့ၣ် မၤဝဲဒၣ် လောင်းကစား, ဒီးဖဲအံၤဒ်ပတသ့ၣ်ညါဘၣ် လၢပအိၣ်တၢ်တခီန့ၣ် လောင်းကစား online game န့ၣ် သိပ် popular လီၤ. အဝဲသ့ၣ်မၤဝဲဒၣ် slot game သ့ၣ်တဖၣ်, အဝဲသ့ၣ်တဲဝဲဒၣ်လၢ ကျွဲ game, နွား game, ဒ်န့ၣ်သ့ၣ်တဖၣ်န့ၣ် အဝဲသ့ၣ်လိာ်ကွဲလီၤ. တၢ်လိာ်ကွဲအဝဲတခါန့ၣ် နဘၣ်တၢနုာ်တိၢ်လၢညါ, နမ့ၢ်တုၤန့ၣ် တုၤမးနလိာ်ကွဲသ့လီၤ. ဒီးအခီၣ်ထံးဒ်နနၢၤလီၤ, နနၢၤလီၤ. နမ့ၢ်နၢၤဒ်အဝဲသ့ၣ်ဟ့ၣ်နၤတိၢ်လီၤ. တနီၤနီၤန့ၣ် စးထီၣ်လိာ်ကွဲအဝဲသ့ၣ်နၢၤန့ၣ် တုၤဒၣ်လဲာ် ပှ့ၤဟံၣ်ပှ့ၤဃီပှ့ၤကါသ့ၣ်တဖၣ်သ့လီၤ. ဘၣ်ဆၣ်ဒီးယံာ်ထီၣ်ယံာ်ထီၣ်က့ၤဆူလီၤ. ဆူဒီးဆါကွံာ်ဝဲဒၣ် ပကတဲလဲၣ် အဝဲသ့ၣ်တၢ်ဖိတၢ်လံၤ ဒ်န့ၣ်တနီၤနီၤန့ၣ် ဒ့ၣ်ကမၣ်သ့ၣ်တဖၣ်ထီၣ်အိၣ်ဝဲဒၣ်ဒ်န့ၣ်လီၤ. အဃိသတးဒီးတၢ်ဝဲန့ၣ်စ့ၢ်ကီးလၢပမ့ၢ်ကွၢ်က့ၤန့ၣ် ကမူအဂီၢ်လီၤ. ကမူအဂီၢ်န့ၣ် ဃုကျဲလီၤ. ဃုကျဲလၢတၢ်တကြၢးတဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးလီၤ. အဃိသတးဒီးယအဲၣ်ဒိးတဲဒ်လဲၣ်န့ၣ် ပဝဲဒၣ်ကိးဂၤဒဲးန့ၣ် ပအဲၣ်ဒိးမူ ဒီးပဃုဝဲဒၣ်ကျဲလၢပကမူအဂီၢ် ဒ်ပတၢ်ဆိကမိၣ်ဆၢဝဲဒၣ်အသိး, ပတၢ်သ့တၢ်ဘၣ်အိၣ်ဝဲဒၣ်အသိးန့ၣ် ပကျဲးစၢးလီၤ. ပကျဲးစၢးလီၤ. ပဝဲဒၣ်လၢပစ့ၢ်နီၣ်ဖဲအံၤစ့ၢ်ကီး ပဃုစ့ၢ်ကီး ကျဲလၢပကမူဆူညါအဂီၢ်စ့ၢ်ကီးလီၤ. ဘၣ်ထွဲဒီးတၢ်မူန့ၣ် ဟ့ၣ်လ့ၣ် တၢ်ကတိၤအိၣ်ဝဲဒၣ်ခံဖျၢၣ်, အဝဲန့ၣ်တၢ်မနုၤလဲၣ်န့ၣ် bios ဒီး zoe, အဝဲန့ၣ်ဟ့ၣ်လ့ၣ်တၢ်ကတိၤ, တၢ်ကတိၤလၢမ့ၢ် bios အဝဲအံၤန့ၣ် ဟ့ၣ်လ့ၣ်တၢ်ကတိၤအဝဲအံၤန့ၣ် တၢ်ကတိၤတဖျၢၣ်အံၤအပူၤန့ၣ် လီၤစၢၤလၢပကတဲလဲၣ် biology, အဝဲန့ၣ်တၢ်မူအဝဲန့ၣ်ဘၣ်ထွဲဒီး နီၢ်ခိအတၢ်မူ, နီၢ်ခိအတၢ်မူ, ခန္ဓာအသက်, ပယီၤတဲဝဲဒၣ်ဒ်န့ၣ် အဝဲန့ၣ်တၢ်မူတခါ, လၢခံတခါန့ၣ် အဝဲသ့ၣ်တဲဝဲဒၣ်လၢ zoe, zoe အဝဲအံၤလံာ်မဲာ်ဖျၢၣ်တဖျၢၣ်အပူၤန့ၣ် တၢ်မနုၤဟဲလီၤစၢၤလဲၣ်န့ၣ် မ့ၢ်ဝဲဒၣ် zoology, ဒီးအဝဲသ့ၣ်တဲဝဲဒၣ်တၢ်မနုၤလဲၣ်န့ၣ် တၢ်အဝဲန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် နီၢ်သးတၢ်အိၣ်မူ, ဝိညာဉ်အသက်, အဃိသတးဒီးပှၤကညီတဂၤ အတၢ်အိၣ်မူအိၣ်ဂဲၤအဂီၢ်န့ၣ် ခန္ဓာအသက်, နီၢ်ခိအတၢ်အိၣ်မူ အသးသမူလိၣ်ဝဲဒၣ်, ဒီးဒ်န့ၣ်အသိး နီၢ်သးအတၢ်အိၣ်မူအသးသမူစ့ၢ်ကီးလိၣ်ဝဲဒၣ်လီၤ. နီၢ်ခိအတၢ်အိၣ်မူအဂီၢ် bios, ပ biology ပသွံၣ်ထံဖံးညၣ်သ့ၣ်တဖၣ်အဂီၢ်န့ၣ် ပကဘၣ်အီၣ်လီၤ. ပကဘၣ်အီလီၤ. ပလိၣ်ဘၣ်ကလံၤလီၤ. ပလိၣ်ဘၣ်တၢ်ကိၢ်လီၤ, တၢ်ဂီၤလီၤ, မူခိၣ်တၢ်စူၢ်ထံလီၤ, တၢ်အိၣ်ဆူၣ်အိၣ်ချ့သ့ၣ်တဖၣ်လီၤ. အဝဲအံၤန့ၣ်နီၢ်ခိလီၤ. လၢနီၢ်သးအဂီၢ်စ့ၢ်ကီးန့ၣ် နီၢ်သးတၢ်အိၣ်မူအဂီၢ်ဒ်ပလိၣ်ဘၣ်ခရံာ်လီၤ, Christ လီၤ. ပဘၣ်သ့ၣ်ညါကစၢ်ယွၤလီၤ. အဝဲန့ၣ်နီၢ်သးတၢ်အိၣ်မူအဂီၢ်လီၤ. ဘၣ်ဆၣ်ယနီၢ်ကစၢ်ဒၣ်ဝဲဒ် နီၢ်ခိအတၢ်အိၣ်မူ နီၢ်သးတၢ်အိၣ်မူန့ၣ် ကမူဆူညါအဂီၢ်န့ၣ် သန့ၤထီၣ်လၢတၢ်မနုၤအဖီခိၣ်လဲၣ်. သန့ၤထီၣ်လၢကစၢ်ယွၤအဖီခိၣ်လီၤ. တနီၤနီၤဒုး separate ဝဲ, နီၢ်သးအတၢ်အိၣ်မူမး လိၣ်ဘၣ်ခရံာ်လီၤ. နီၢ်ခိတၢ်အိၣ်မူဒုး ပဃုပမၤ ဒီးပတၢ်သ့လီၤ. တနီၤနီၤတဲဒ်န့ၣ် ဘၣ်ဆၣ်ခီဖျိယတၢ်လဲၤခီဖျိ ယတၢ်ကွၢ်ဆၢၣ်မဲာ်အပူၤန့ၣ် နီၢ်ခိတၢ်အိၣ်မူအဂီၢ်စ့ၢ်ကီး, နီၢ်သးအတၢ်အိၣ်မူအဂီၢ်စ့ၢ်ကီးန့ၣ် ဒိးသန့ၤထီၣ်အသးလၢ ပတၢ်သ့ၣ်ညါကစၢ်ခရံာ်လီၤ. ဒိးသန့ၤထီၣ်အသးလၢပတၢ်စူၢ်တၢ်နာ်လၢ ကစၢ်ယွၤအဖီခိၣ်လီၤန့ၣ် ယအဲၣ်ဒိးတဲဖျါဝဲဒၣ်လၢမုၢ်တဂီၤညါအံၤန့ၣ်လီၤ. အဃိသတးဒီး ဝံအၤမိၣ် အဆၢဒိၣ် 5 အဆၢဖိ 4 ဒ်လၢမုၢ်ကယဖးဖျါဝဲဒၣ်အသိးဒီး ဝံတဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ပှၤအံၣ်စရ့လးဖိဒူၣ်ဖိထၢဖိသ့ၣ်တဖၣ်, ဒ်သိးသုကမူဝဲဒၣ်အဂီၢ်န့ၣ် ဃုယွၤတက့ၢ်. ပယီၤကျိာ်တဲဝဲဒၣ်လၢ ငါ့ကိုရှာလော့, ရှာလျှင်အသက်တွေ့မည်. အဃိသတးဒီးမုၢ်မဆါတနံၤညါအံၤ တၢ်ကီတၢ်ခဲအါမးလီၤ. ဘၣ်ဆၣ်ပအဲၣ်ဒိးမူဒံးလီၤ. မူဒံးလၢကစၢ်ယွၤတၢ်ဖံးတၢ်မၤအဂီၢ်မ့ၢ်ဂ့ၤ, မူဒံးလၢ အဲၣ်ဒိးမူဒံးလၢပဟံၣ်ဖိဃီဖိအဂီၢ်မ့ၢ်ဂ့ၤ, ပထံပကီၢ်အဂီၢ်, ပပှၤကလုာ်အဂီၢ်မ့ၢ်ဂ့ၤ, မူဒံးလၢပတၢ်တိာ်တခါတခါအဂီၢ်မ့ၢ်ဂ့ၤန့ၣ် ပကဘၣ်မၤဒ်လဲၣ်. လံာ်စီဆှံတဲဝဲဒၣ်လၢ ဃုကစၢ်ယွၤ, သုမ့ၢ်ဃုကစၢ်ယွၤဒီး သုကမူလီၤ. အဝဲန့ၣ်လံာ်စီဆှံတဲဝဲဒၣ်. အဃိသတးဒီး ပမ့ၢ်ဖးကွၢ်လၢလံာ်စီဆှံအလီၢ်လံၤ တကတြူၢ်ညါအပူၤန့ၣ် ဃုတက့ၢ်. ဘၣ်ထွဲဒီးတၢ်ကတိၤအဝဲန့ၣ်အိၣ်ဝဲဒၣ် အဘျီ 165 ဘျီ, အဝဲန့ၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် အတၢ်ကွဲးနီၣ်ကွဲးဃာ်လီၤ. ဒီးပမ့ၢ်ဖးကွၢ်ဖဲဝံအၤမိၣ် အဆၢဒိၣ် 5 ထဲအဆၢဒိၣ်တခါညါအပူၤန့ၣ် ပာ်ဝဲဒၣ်ယဲၢ်ဘျီ, အိၣ်ဝဲဒၣ်ယဲၢ်ဘျီလီၤ. အဃိသတးဒီး ဝံအၤမိၣ်န့ၣ် အဲၣ်ဒိးဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ကဃုယွၤ တၢ်အရ့ဒိၣ်, ဒီးမ့ၢ်ဝဲဒၣ်တၢ်မ့ၢ်တၢ်တီအဃိသတးဒီးဝံ တဲဝဲဒၣ် တဘျီဘၣ်တဘျီ တဘျီဘၣ်တဘျီ လၢပှၤအံၣ်စရ့လးဖိသ့ၣ်တဖၣ် ကဃုဝဲဒၣ်ကစၢ်ယွၤအဂီၢ်န့ၣ်လီၤ. အဃိသတးဒီး ပကမူအဂီၢ်န့ၣ် ဘၣ်မနုၤပဘၣ်ဃုကစၢ်ယွၤလဲၣ်. တၢ်တခါန့ၣ်မ့ၢ်ဝဲဒၣ် ကစၢ်ယွၤန့ၣ် မ့ၢ်ဝဲဒၣ်သးသမူအဂံၢ်ထံးလီၤ. ကစၢ်ယွၤန့ၣ်မ့ၢ်ဝဲဒၣ်သးသမူအဂံၢ်ထံးလီၤ. ဘုရားသခင်သည် အသက်၏ အရင်းအမြစ် ဖြစ်တယ်. ခံခါတခါန့ၣ် တၢ်မနုၤလဲၣ်န့ၣ် ကစၢ်ယွၤန့ၣ်ဟ့ၣ်တၢ်မူသ့, ဟ့ၣ်ပှၤသးသမူသ့, ဒီးထုးကွံာ်ဝဲဒၣ်ပှၤသးသမူသ့တဂၤအဃိလီၤ. ဘုရားသခင်သည် ကျွန်တော်တို့ကို အသက်ပေးပိုင်သောအရှင်၊ ကျွန်တော်တို့ရဲ့ အသက်ဝိညာဉ်ကို နှုတ်ပိုင်သောအရှင် ဖြစ်လို့ဖြစ်တယ်. သၢခါတခါန့ၣ် မ့ၢ်တၢ်မနုၤလဲၣ်န့ၣ် တၢ်လၢကစၢ်ယွၤန့ၣ် ပှၤလၢအကွၢ်ထွဲပသးသမူ, အံးတွဲကွၢ်ထွဲပသးသမူတဂၤအဃိလီၤ. ဘုရားသခင်သည် ကျွန်တော်တို့ကို ကျွန်တော်တို့ရဲ့အသက်ကို စောင့်ရှောက်ပေးတဲ့ ဘုရားဖြစ်တဲ့အတွက်ကြောင့်မလို့ ဖြစ်တယ်. အဝဲန့ၣ်သၢခါအဃိသတးဒီး ပဘၣ်ဃုကစၢ်ယွၤလီၤ. ပမ့ၢ်ဖးကွၢ် လံာ်သၢမိၤၡ့အဆၢဒိၣ် 2 အဆၢဖိ 7 န့ၣ် ကစၢ်ယွၤ အူတဖိနုာ်ဝဲဒၣ် တၢ်မူအသါဆူပှၤကညီအနါဒ့ပူၤဒီး လံာ်စီဆှံတဲဝဲဒၣ် ပှၤကညီသ့ၣ်တဖၣ်ကဲထီၣ်ဝဲဒၣ်ပှၤအမူလီၤ. အသက်ရှင်သောသူ ဖြစ်လာတယ် န့ၣ် ပာ်ဖျါဝဲဒၣ်လီၤ. ဒီးလံာ်ယိၤဘးအဆၢဒိၣ် 1 အဆၢဖိ 2 န့ၣ် ပာ်ဖျါဝဲဒၣ် ကစၢ်ယွၤန့ၣ်ဟ့ၣ်ပှၤသးသမူလီၤ. ကစၢ်ယွၤန့ၣ်ထုးကွံာ်ဝဲဒၣ် ပသးသမူသ့တဂၤအဂ့ၢ်လီၤ. ဒီးပမ့ၢ်ဖးကွၢ် ထါစံးထီၣ်ပတြၢၤ 104 အဆၢဖိ 29 တုၤလၢ 30 န့ၣ် ကစၢ်ယွၤမ့ၢ်ဃၣ်ကွံာ်အမဲာ်ဒီး ပှၤကညီဆၣ်ဖိကီၢ်ဖိသ့ၣ်တဖၣ်န့ၣ် အသးသမူသ့ၣ်တဖၣ်လီၤမၢ်ကွံာ်လီၤ. ကစၢ်ယွၤမ့ၢ်ကွၢ်က့ၤအမဲာ်ဒီး ဒိးန့ၢ်က့ၤဝဲဒၣ် တၢ်သးသမူအသီလီၤန့ၣ် လံာ်စီဆှံပာ်ဖျါဝဲဒၣ်စ့ၢ်ကီးလီၤ. ဒီးထါစံးထီၣ်ပတြၢၤ 121 အဆၢဖိ 8 တဲဝဲဒၣ်တၢ်မနုၤလဲၣ်န့ၣ် ကစၢ်ယွၤန့ၣ် အံးထွဲကွၢ်ထွဲဝဲဒၣ် ပသးသမူ, ပယီၤကျိာ်တဲဝဲဒၣ်တၢ်မနုၤလဲၣ်န့ၣ် ထာဝရဘုရားသည် သင်၏ထွက်ခြင်းနှင့်ဝင်ခြင်းတို့ကို စောင့်မတော်မူ၏. အဃိသတးဒီးတၢ်ဝဲန့ၣ်သ့ၣ်တဖၣ်န့ၣ် ပတၢ်အိၣ်မူတၢ်လဲၤခီဖျိ တကတီၢ်ဘၣ်တကတီၢ်, ပခိးခါတခါဘၣ်တခါန့ၣ် ဒိးသန့ၤအသးလၢကစၢ်ယွၤအဖီခိၣ်လီၤ. ကစၢ်ယွၤအဖီခိၣ်လီၤ. အဃိသတးဒီးမုၢ်မဆါတနံၤညါအံၤ ပဝဲဒၣ်ကမူဆူညါအဂီၢ်န့ၣ် ပဘၣ်ဃုဒၣ်ကစၢ်ယွၤလီၤ. ပဘၣ်ဃုဒၣ်ကစၢ်ယွၤလီၤ. အဃိသတးဒီးပဝဲဒၣ်ကိးဂၤဒဲး တၢ်ကီတၢ်ခဲ, တၢ်ဃံးတၢ်စ့ၤသ့ၣ်တဖၣ်အိၣ်လီၤ. တၢ်အပှ့ၤကလံၤသ့ၣ်တဖၣ်ထီၣ်လီၤ. ပဘၣ်ကိၢ်ပဘၣ်ဂီၤ လၢပဟံၣ်ဖိဃီဖိအဂီၢ်, ပကအီၣ်ဘၣ်အီဘၣ်အဂီၢ်, ပဝဲဒၣ်စံၣ်ရှီၣ်သ့ၣ်တဖၣ်ဒုးဒီး ဆၢကတီၢ်ဖဲလဲၣ် ပဘၣ်က့ၤအိၣ်ကဒါက့ၤလၢပဟံၣ်ပဃီလဲၣ် အိၣ်ဒီးတၢ်ကိၢ်လီၤ. တၢ်အိၣ်ဖှိၣ်လၢအတူၢ်လိာ် စစ်ဘေးရှောင် သ့ၣ်တဖၣ်လၢကအုလီၤအံၤ, ပသရၣ်အဲၣ်လီၤလါဒုး ပတသ့ၣ်ညါဘၣ်မ့ၢ်နီၤ, လၢပအိၣ်တၢ်အိၣ်ဖှိၣ်လၢဘၣ်အတူၢ်လိာ်ဝဲဒၣ် စစ်ရှောင် သ့ၣ်တဖၣ်ဒီး အနံၣ်အါလါအါထီၣ်ဒီး အဝဲသ့ၣ်တဖၣ်လၢကအုလီၤအံၤ, အဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲလီၤ. ဘၣ်ဆၣ်ဒီး လံာ်စီဆှံတဲဝဲဒၣ်လၢပကမူအဂီၢ်န့ၣ် ပဘၣ်ဃုဒၣ်ထဲကစၢ်ယွၤလီၤန့ၣ် ပာ်ဖျါဝဲဒၣ်န့ၣ်လီၤ. အဃိသတးဒီး ပဘၣ်ဃုကစၢ်ယွၤဒ်လဲၣ်. တၢတဘီန့ၣ် ပဘၣ်ဃုဝဲဒၣ်ကစၢ်ယွၤလၢသးဒီဖျၢၣ်ညါလီၤ. စိတ်နှလုံးအကြွင်းမဲ့ ထာဝရဘုရားကို ရှာဖို့ဖြစ်တယ်. ဝံယံးရမံယၤ အဆၢဒိၣ် 29 အဆၢဖိ 13 န့ၣ်, သုမ့ၢ်ဃုယၤလၢသးဒီဖျၢၣ်ညါဒီး သုကထံၣ်န့ၢ်လီၤ. သုမ့ၢ်ဃုယၤလၢသုသးဒီဖျၢၣ်ညါဒီး သုကထံၣ်န့ၢ်ယၤလီၤ. ငါ့ကိုရှာသောအခါ စိတ်နှလုံးအကြွင်းမဲ့နှင့်ရှာလျှင် တွေ့လိမ့်မည်. အဝဲန့ၣ် ဝံယံးမံယၤအတၢ်တဲအိၣ်ဝဲဒၣ်လီၤ. ပမ့ၢ်ဖးကွၢ်လၢဝံယၡါယၤ ဆၢဒိၣ် 38 ဆၢဖိ 1 တုၤလၢ 8 န့ၣ် ပထံၣ်ဘၣ်စီၤပၤ ဃံးစကံယၤ, ဟံးစကံမ့ၢ် အိၣ်ဒီးတၢ်ဆါလီၤ. ဒီးအဝဲကဘၣ်သံလီၤ. အဝဲန့ၣ် ဝံယၡါယၤ ဟဲတဲ လၢအဝဲကဘၣ်သံလီၤ. ဖဲန့ၣ်ဆၢကတီၢ်န့ၣ် စီၤပၤဝဲအံၤန့ၣ် ဃၣ်ကဒါက့ၤအမဲာ်ဆူကစၢ်ယွၤအအိၣ်ဒီး ဃ့ဘါထုကဖၣ် ဆူကစၢ်ယွၤအအိၣ်လီၤ. ဒီးအဝဲတၢ်ဃ့ဘါထုကဖၣ်န့ၣ် ပမ့ၢ်ဖးကွၢ်ဒီး အဝဲဃ့ဘါထုကဖၣ်လၢသူၣ်ဒီဖျၢၣ်သးဒီဖျၢၣ်, ဒီးအဝဲအိၣ်မူလၢတၢ်တီတၢ်လိၤ, ဃုယွၤလၢသူၣ်ဒီဖျၢၣ်သးဒီဖျၢၣ်, အဃိသတးဒီး အဝဲဃ့ဘါထုကဖၣ်လၢကစၢ်ယွၤအအိၣ်ဆၢကတီၢ်ဒီး ကစၢ်ယွၤဒိကနၣ်ဝဲဒၣ် အတၢ်ဃ့ဘါထုကဖၣ်, ဒီးကစၢ်ယွၤဟ့ၣ်ခွဲးအီၤ လၢကမူဒံးဆူညါ 15 နံၣ်အဂီၢ်, အဝဲန့ၣ်ပထံၣ်ဘၣ်လၢဝံယၡါယၤ 38 ဆၢဖိ 1 တုၤလၢ 8 န့ၣ်လီၤ. အဃိသတးဒီးမုၢ်မဆါတနံၤညါအံၤ ပကဒိးန့ၢ်တၢ်မူအဂီၢ်န့ၣ် ပဘၣ်ဃုယွၤ, ဃုယွၤလၢသူၣ်ဒီဖျၢၣ်သးဒီဖျၢၣ်ညါအပူၤ, မ့မ့ၢ်ဒ်န့ၣ်ဒီး ပကထံၣ်န့ၢ်ယွၤ, ပကထံၣ်န့ၢ်တၢ်မူလီၤ. ခံဘီတဘီန့ၣ် ပဘၣ်ဃုကစၢ်ယွၤဒ်လဲၣ်န့ၣ်, ပဘၣ်ဃုကစၢ်ယွၤလၢတၢ်ဆီၣ်လီၤသးအပူၤလီၤ. တၢ်ဆီၣ်လီၤသးအပူၤလီၤ. နှိမ့်ချခြင်း, ပမ့ၢ်ဖးကွၢ်လံာ်ထါစံးထီၣ်ပတြၢၤ 10 ဆၢဖိ 4 န့ၣ် ပာ်ဖျါဝဲဒၣ်တၢ်မနုၤလဲၣ်န့ၣ်, ပှၤတတီတလိၤ, ဒီးပှၤလၢအပာ်ကဖၢလၢအသးသ့ၣ်တဖၣ်န့ၣ် တထံၣ်ဘၣ်ယွၤ, ဒီးအဝဲသ့ၣ်သးအပူၤဒၣ်လဲာ်န့ၣ် တဆိကမိၣ်လၢယွၤအိၣ်ဘၣ်. မတရားသောသူသည် မာနထောင်လွှားသောကြောင့် မစဉ်းစားတတ်ဘၣ်။ ဘုရားသခင်မရှိဟု အစဉ်အောက်မေ့တတ်၏။ အဃိသတးဒီး ပမ့ၢ်ပာ်ကဖၢလၢပသးန့ၣ်ဒီး ပထံၣ်န့ၢ်အီၤယွၤတသ့ဘၣ်. ပမ့ၢ်အိၣ်ဒီးတၢ်ဝံတၢ်စူၢ်တၢ်ဆီၣ်လီၤသးမး ပထံၣ်န့ၢ်ယွၤသ့လီၤ. ပထံၣ်န့ၢ်ယွၤသ့လီၤ. အဃိသတးဒီးပဘၣ်ဃုကစၢ်ယွၤလၢတၢ်ဆီၣ်လီၤသးအပူၤ, မ့မ့ၢ်ဒ်န့ၣ်ဒီးပကထံၣ်ဘၣ်ယွၤလီၤ. သၢခါတခါန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ်, ပဘၣ်ဃုကစၢ်ယွၤလၢတၢ်ဆၢထံၣ်ကစၢ်ယွၤ, ပယီၤကျိာ်တဲဝဲဒၣ်လၢ တောင့်တသောစိတ်ဖြင့် ထာဝရဘုရားကို ရှာပါ. ပမ့ၢ်ဖးကွၢ်ထါစံးထီၣ်ပတြၢၤ 42 ဆၢဖိ 1 န့ၣ် တဲဝဲဒၣ်လၢ ဒ်တၢ်ဟိဆၢန့ၢ်ထံအသိးန့ၣ် ယသးဆၢန့ၢ်နၤ, သမင်ဒရယ်သည် ရေစီးသောချောင်းကို တောင့်တသကဲ့သို့ ငါ့ဝိညာဉ်သည် ကိုယ်တော့်ကို တောင့်တပါ၏. အဃိသတးဒီးပဘၣ်ဆၢ, တၢ်လၢတၢ်ဆၢန့ၣ် ပကတဲလဲၣ်, ပှၤကူၣ်ဘၣ်ကူၣ်သ့နီၤ ဆိးကရ့သံ တဲဝဲဒၣ်အပျဲၢ်တဂၤ, အပျဲၢ်တဂၤ, အပျဲၢ်တဂၤန့ၣ် အဲၣ်ဒိးပိာ်ဝဲဒၣ်အခံဒီး အဲၣ်ဒိးသ့ၣ်ညါဝဲဒၣ် ပကတဲလဲၣ် တၢ်မ့ၢ်တၢ်တီအဂ့ၢ်, တၢ်ဂ့ၢ်တၢ်ကျိၤဝဲန့ၣ် ပဝဲဒၣ်ကိးဂၤဒဲးပနၢ်ဟူဘူးလီၤ. ဆိးကရ့သံလဲၤကိးဝဲဒၣ်သးစၢ်တဂၤဒီး လဲၤဘျၢအီၤလၢထံညါပူၤ ဒီးယူထီၣ်အီၤ ဒီးတဲဝဲဒၣ် နသးလီတၢ်မနုၤလဲၣ်. လၢခံန့ၣ် သးစၢ်တဂၤန့ၣ် တဲဝဲဒၣ်လၢ အဝဲဘၣ်တၢ်ဘျၢအီၤလၢထံဖးယံာ်ညါအဃိသတးဒီး သးလီဝဲဒၣ်ကလံၤ, အဃိသတးဒီး ဆိးကရ့သံကိးထီၣ်ဒီးတဲဝဲဒၣ် နသးလီတၢ်, ယသးလီကလံၤလီၤ. အဃိသတးဒီး ဆိးကရ့သံတဲအီၤ, နမ့ၢ်သးလီတၢ်မ့ၢ်တၢ်တီဒ်နသးလီကလံၤအသိးန့ၣ်ဒီး ဟဲပိာ်ယခံ, ဟဲပိာ်ယခံ. အဃိသတးဒီး ခဲအံၤစ့ၢ်ကီးန့ၣ် ပတၢ်ဃုကစၢ်ယွၤန့ၣ် မ့ၢ်ပအဲၣ်ဒိးထံၣ်ကစၢ်ယွၤအနီၢ်ကီၢ်ကစီဒီဧါ. အဝဲအံၤန့ၣ်မ့ၢ်တၢ်သံကွၢ်ဖးဒိၣ်လီၤ. ဒီးမုၢ်မဆါတနံၤညါအံၤ ပဟဲသုးဘူးပသးဆူ ပကတဲလဲၣ် သရိာ်စိမိၣ်အပူၤ, တနီၤနီၤန့ၣ် တမ့ၢ်လၢအသးဆၢကစၢ်ယွၤအဃိ, ဒီးလၢမုၢ်က တၢ်ဃ့ဘါထုကဖၣ်အပူၤလၢပနၢ်ဟူလီၤ. ပတၢ်ဟဲထီၣ်ဘါယွၤန့ၣ် တုၤတမ့ၢ်ထဲ tradition လုၢ်လၢ် လၢဆၢကတီၢ်ဘၣ်ဒီး ပဘၣ်လဲၤ, ပဘၣ်မၤ, တဘၣ်မ့ၢ်ဒ်န့ၣ်ဘၣ်. ပသးနီၢ်စၢ်ဒၣ်ဝဲန့ၣ် တၢ်စၢၤဆၢဒီးကစၢ်ယွၤ တၢ်သးဆၢကဘၣ်အိၣ် တောင်းတတဲ့စိတ် ရှိရမယ်. အဃိတၢ်နီၣ်ထါစံးထီၣ်ပတြၢၤ 42 ဆၢဖိ 1 န့ၣ် တၢ်ဃိဆၢန့ၢ်ထံအသိး, တၢ်လၢတၢ်ဃိသ့ၣ်တဖၣ်န့ၣ် ဆၢန့ၢ်ထံအါကံလီၤ. ဘၣ်မနုၤလဲၣ်န့ၣ် အဝဲသ့ၣ်အိၣ်မူ အတၢ်အိၣ်မူနီၣ် ပှၤကွဲးထါစံးထီၣ်ပတြၢၤ ဒီးပှၤအံၣ်စရ့လးဖိသ့ၣ်တဖၣ် background သ့ၣ်တဖၣ်န့ၣ် ပမ့ၢ်မၤလိဒီးတၢ်ဃိ အိၣ်လၢပှၤအံၣ်စရ့လးထံကီၢ်သ့ၣ်တဖၣ်န့ၣ် ဘၣ်အိၣ်မူလၢ ကန္တာရသ့ၣ်တဖၣ်, သဲကန္တာရသ့ၣ်တဖၣ်, မဲာ်မုၢ်ခိၣ်သ့ၣ်တဖၣ်, အဃိသတးဒီးအဝဲသ့ၣ်န့ၣ် ဆၢန့ၢ်ထံထီဘိလီၤ. ဘၣ်မနုၤလဲၣ် တၢ်ကိၢ် ဒီးဘၣ်အိၣ်မူလၢမဲာ်မုၢ်ဖီခိၣ်အဃိသတးဒီးထံန့ၣ် အဝဲသ့ၣ်ဆၢန့ၢ်ဘၣ်ထီဘိလီၤ. ဒီးခံခါတခါန့ၣ် အဝဲသ့ၣ်မၤတၢ်မနုၤလဲၣ်န့ၣ် တၢ်လၢထံန့ၣ် မၤသီထီၣ်က့ၤ refresh ပေါ့နော်. အဒိန့ၣ် ပမ့ၢ်ဟး ပမ့ၢ်ဒိးကါမ့ၢ်ဂ့ၤ, ပမ့ၢ်လဲၤကျဲမ့ၢ်ဂ့ၤ, ပမ့ၢ်ပဲာ်ပၢအံၤဒီး ပမ့ၢ်လဲၤပျၢ်ပမဲာ်ဒီးထံဒီး ပကဲထီၣ်လၢဆၢက့ၤဒ်န့ၣ် အဃိသတးဒီး ပဲာ်ပၢဆၢကတီၢ်န့ၣ် ထံန့ၣ် မၤသီထီၣ်က့ၤ ပသူၣ်ပသးဒ်န့ၣ်စ့ၢ်မ့ၢ်ဂ့ၤ. အဃိသတးဒီးအဝဲန့ၣ် တၢ်ဃိစ့ၢ်ကီးန့ၣ် ဆၢန့ၢ်ထံခီဖျိအဝဲက refresh ဝဲဒၣ် အနီၢ်ကစၢ်ဒၣ်ဝဲအဂီၢ်မး. ဒီးသၢခါတခါန့ၣ်မ့ၢ်တၢ်မနုၤလဲၣ်န့ၣ် ဒ်သိးကအဆဲးဖျါဝဲဒၣ်ဒုၣ်ဒါ, တၢ်လၢဒုၣ်ဒါမုဆိုးမ့ၢ်ဂ့ၤ, တၢ်လၢ ပကတဲလဲၣ်န့ၣ် တၢ်ဖိတၢ်လံၤလၢအဂၤမ့ၢ် ဆၣ်ဖိကီၢ်ဖိလၢအဂၤမ့ၢ်ဂ့ၤမး ဒ်သိးခ့ယုၢ်သ့ၣ်ဘီၣ်သိၣ်သ့ၣ်မးနီၤ, မ့ၢ်လုၢ်တၢ်ဃိ မ့ၢ်ထံၣ်တၢ်ဃိ မ့ၢ်လုၢ်ဒီး အဝဲသ့ၣ်မုဆိုးသ့ၣ်ဒ်ကွၢ်ဝဲဒၣ်အခီၣ်ယီၢ်, ကွၢ်ဝဲဒၣ်ဆၣ်ဖိကီၢ်ဖိအခီၣ်ယီၢ် တၢ်ဖိတၢ်လံၤအခီၣ်ယီၢ်ဒီးပိာ်ဝဲဒၣ် အဝဲန့ၣ်လဲၤဒ်လဲၣ်ဒ်လဲၣ်န့ၣ်ကွၢ်ဝဲဒၣ်. ဘၣ်ဆၣ်မ့ၢ်တုၤလၢထံကျါန့ၣ် ဒီးမ့ၢ်ဖျါလၢထံကျါညါပူၤဒ်န့ၣ်ဒီး ခြေရာခံလို့မရတော့, ခြေရာခံလို့မရတော့. အဃိသတးဒီး ဒုၣ်ဒါသ့ၣ်တဖၣ်န့ၣ် အဆက်အသွယ်ပြတ်ဝဲဒၣ်, တၢ်ဃိသ့ၣ်တဖၣ်န့ၣ် အဆက်အသွယ်ဖြတ်ဝဲဒၣ်ဒုၣ်ဒါခီဖျိထံလီၤ. အဝဲန့ၣ် ပထံၣ်ဘၣ်ဒ်န့ၣ်. အဃိသတးဒီး တၢ်ဃိသ့ၣ်တဖၣ်န့ၣ် ဆၢန့ၢ်ထံန့ၣ် ခီဖျိတၢ်ဂ့ၢ်ဒ်အံၤသ့ၣ်တဖၣ်အဃိလီၤ. အဃိသတးဒီး ပဝဲဒၣ်ပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ် ပဘၣ် ပမ့ၢ်အဲၣ်ဒိးထံၣ်ဒီး တွေ့ချင်တဲ့ဆန္ဒကတော့ ရှိဖို့လိုတယ်။ တွေ့ချင်တဲ့ဆန္ဒရှိမှ ဘုရားရှင်ကို တွေ့နိုင်မယ်။ အဝဲန့ၣ်ဒ် လံာ်စီဆှံအတၢ်မ့ၢ်တၢ်သိၣ်လိပှၤလီၤ, သိၣ်လိပှၤလီၤ. အဃိသတးဒီး မုၢ်မဆါတနံၤညါအံၤ ပဝဲဒၣ်ကိးဂၤဒဲး ပသးလီလၢ ပကမူလီၤ. ပကမူလၢနီၢ်ခိ, ပကမူလၢနီၢ်သးလီၤ. ပဘၣ်မၤဒ်လဲၣ်, လံာ်စီဆှံအတၢ်မ့ၢ်တၢ်တီဒ် ဟ့ၣ်ဂံၢ်ဟ့ၣ်ဘါပှၤလၢ ပဘၣ်ဃုကစၢ်ယွၤလီၤ. မ့မ့ၢ်ဒ်န့ၣ်ဒီး ပကထံၣ်တၢ်မူန့ၣ်လီၤ. ဝံယၡါယၤ ဆၢဒိၣ် 55 ဆၢဖိ 6 တဲဝဲဒၣ် ဃုယွၤလၢ ပထံၣ်န့ၢ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်ယွၤလၢအအိၣ်ဘူးအဆၢကတီၢ်န့ၣ်တက့ၢ်. မုၢ်မဆါနၣ်ရံၣ်အံၤ ပမ့ၢ်ဃုယွၤဒီး ပထံၣ်န့ၢ်အီၤသ့အဆၢကတီၢ်လီၤ. လံာ်ထါစံးထီၣ်ပတြၢၤ 27 ဆၢဖိ 8, ကစၢ်ယွၤတဲ, စီၤဒၤဝံးတဲဝဲဒၣ်ကစၢ်ယွၤ, ကစၢ်ယွၤစံးလၢဃုယၤတက့ၢ်. အဃိသတးဒီးယဃုနၤလီၤ. စီၤဒၤဝံးန့ၣ် တဲဝဲဒၣ်ကစၢ်ယွၤ, ကစၢ်ယွၤစံးလၢ နစံးလၢဃုယၤတက့ၢ်. အဃိသတးဒီးယဃုနၤလီၤ ယွၤဧၢ. အဝဲန့ၣ်စီၤဒၤဝံးအတၢ်တဲလီၤ. အဃိသတးဒီး မုၢ်မဆါတနံၤညါအံၤ ပဝဲဒၣ်ကိးဂၤဒဲး တၢ်ကီတၢ်ခဲတၢ်ဃံးတၢ်စ့ၤအပူၤ ပကဃုသကိးကစၢ်ယွၤ, မ့မ့ၢ်ဒ်န့ၣ်ဒီးကစၢ်ယွၤကဆိၣ်ဂ့ၤ ကမၤပူၤဖျဲးပှၤလီၤ. ခဲအံၤယအိၣ်လၢ စစ်ရှောင်, ယအိၣ်စစ်ရှောင်သဝီဒီစံၣ်လီၤ. ယအိၣ်စစ်ရှောင်အလီၢ်ဒီးယဟံၣ်န့ၣ် ဒံၣ်မီဆိအဝ့ၢ်န့ၣ် တသ့ယံာ်ဘၣ်. ကအိၣ်ဒၣ် ပမ့ၢ်ဒိး cycle န့ၣ် အိၣ်ဒၣ် မံးနံး 20 အတၢ်ဒိးဖိလီၤ. ပမ့ၢ်ပက့ၤအိၣ်လၢပဟံၣ်တသ့ဘၣ်, သနာ်က့ဒီး ပမ့ၢ်အဲၣ်ဒိးက့ၤကွၢ်ပဟံၣ်ဒ်သ့, အဝဲန့ၣ်လီၤလီၤဆဲးဆဲး တၢ်အိၣ်သး. ဘၣ်ဆၣ်ဒီး ပမ့ၢ်ကွၢ်က့ၤကွၢ်လၢပဟံၣ်န့ၣ် ပဘၣ်ဘၣ်ယိၣ်တၢ်အါမးလီၤ. ဘၣ်မနုၤအဃိသတးလဲၣ်န့ၣ် ပဟံၣ်ပရပ်ကွက်သ့ၣ်တဖၣ်အပူၤန့ၣ် မ့ၣ်ပိၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. မ့ၣ်ပိၢ်သ့ၣ်တဖၣ်အိၣ်ဝဲဒၣ်အါမး. အဃိသတးဒီး ပမ့ၢ်က့ၤကွၢ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ, ပဘၣ်အိၣ်ဒီးတၢ်ပလီၢ်ပဒီလီၤ. အဃိသတးဒီးယဟံၣ် ပက့ၤကွၢ်ခံဘျီသၢဘျီလီၤ. ပမ့ၢ်က့ၤကွၢ်ဒၣ်န့ၣ် ပဘၣ်ဃ့ဘါထုကဖၣ်, ပဘၣ်ဃ့ဘါထုကဖၣ်ကစၢ်ယွၤ. ပမ့ၢ်က့ၤတုၤဒၣ်န့ၣ် ပဘၣ်စံးဘျုးစံးထီၣ်ပတြၢၤက့ၤ ကစၢ်ယွၤအဘျုးအဖှိၣ်လီၤ. တဘျီဒီးပက့ၤတီတီအဆၢကတီၢ်ဒုး ပပာ်သူၣ်ပာ်သးလီၤ. ပှၤက့ၤကိးဝဲဒၣ် ဖိသၣ်လၢအဒူ ဖိသၣ်လၢအနၢ်ပၢၢ် ကျိသၣ်မျိာ်သၣ်အဂ့ၢ်သ့ၣ်တဖၣ် ပက့ၤကိး ဒီးပက့ၤနုာ်လီၤလၢပဟံၣ်ညါပူၤ ဒီးအဝဲသ့ၣ်န့ၣ် တချုးပနုာ်လီၤဒီး အဝဲသ့ၣ်ဃုခွဲးခွးန့ၢ် ပကတဲမ့ၣ်ပိၢ်သ့ၣ်တဖၣ်အိၣ်သ့အလီၢ်, ဒီးအဝဲသ့ၣ်ဃုဒီး ထံၣ်လီၤ. ဒီးယဟံၣ်ညါပူၤန့ၣ် မ့ၣ်ပိၢ်န့ၣ် ပထံၣ်သၢဖျၢၣ်အံၤ ထံၣ်လီၤ. ဒီးအဝဲသ့ၣ်သ့ဝဲဒၣ်, ဒီးအဝဲသ့ၣ်တဲ ယၤဘံ, သရၣ်ဒိၣ်န့ၣ် ကဲအံၤဒုး ဘၣ်ဆၣ်ဒီးပလီၤဒံးန့ၣ် တမ့ၢ် အဝဲတဘျီ ခီၣ်ထံးတဘျီဒီး အဝဲသ့ၣ်က့ၤပိာ်, လၢခံဒီးအဝဲသ့ၣ်တက့ၤပိာ်ဘၣ်. ပက့ၤဒီးပတၢ်, ဒီးတဘျီဒီးယၤဒီးယသရၣ်မုၣ် ပက့ၤ, က့ၤဒီးယၤဒုးအကါညါပူၤဒုး အဘၢၣ်စၢၤဒုး ယက့ၤခဲအံၤခဲအံၤလီၤ. သရၣ်မုၣ်တပာ်ဘၣ်, ယက့ၤတဂၤလီၤ. ယက့ၤဟံးတၢ်ဖိတၢ်လံၤလၢအလိၣ်အအိၣ်တ့ၢ်သ့ၣ်တဖၣ်, ယက့ၤဟံးယက့ၤတီ, ယဟဲက့ၤ. အဘျီဝဲဒုးသရၣ်မုၣ်ဟဲပိာ်, သရၣ်မုၣ်ဟဲပိာ် ဒီးကျဲဖိလၢယဟံၣ်လီၢ်ခံအပူၤန့ၣ် ယဟး တောက်လျှောက် လီၤ. ယဟး တောက်လျှောက် လီၤ. ဒီးသရၣ်မုၣ်ဟဲက့ၤအဆၢကတီၢ်အသီဝဲန့ၣ်ဒီး ကျဲဖိလၢယဟး တောက်လျှောက် ဝဲန့ၣ် အဝဲကွၢ်ဒီး အပၢ်, နကွၢ်ဝဲအံၤန့ၣ် တမ့ၢ်မ့ၣ်ပိၢ်ဧါ, တမ့ၢ်မ့ၣ်ပိၢ်ဧါ, ဟ့ၣ် မ့ၢ်ဧါ, ဒီးကျဲဝဲအံၤန့ၣ် ယဟး တောက်လျှောက် လီၤ. ယဟဲက့ၤဒၣ်ယကျဲဝဲန့ၣ် ယဟးလီၤ. နတဲမး, စရီယကွၢ်ဒီးယထုးထီၣ်ဝဲဒၣ် ပကတဲလဲၣ် ဒီဖိတဘ့ၣ်, ဒီးယခွဲးခွးဝဲဒၣ် အကပၤဒီး မ့ၢ်စဲဃဲးမ့ၣ်ပိၢ်, မ့ၣ်ပိၢ်တဖျၢၣ် ဖဲန့ၣ် တၢ်ကနီၣ်လီၤ. တဘျီဃီစံးထီၣ်ပတြၢၤကစၢ်ယွၤ, ကစၢ်ယွၤ, ယတၢ်နာ်ဆၢယၤတၢ်မနုၤလဲၣ်. မ့တမ့ၢ်လၢကစၢ်ယွၤဒုး ခဲအံၤဒုး ဘၣ်သ့ၣ်သ့ၣ် ယခီၣ်ကအိၣ်တ့ၢ်ဒၣ်တခီလီၤ. ဘၣ်မနုၤလဲၣ်န့ၣ် ယဟးထီၣ်ဟးလီၤကျဲဝဲန့ၣ်တဘိန့ၣ် ထီဘိလီၤ. အဝဲန့ၣ်ယတၢ်အုၣ်သးလီၤ. ဘၣ်ဆၣ်ဒီး ယတယီၤဘၣ် ယတသ့ၣ်ညါဘၣ်. ဘၣ်ဆၣ်ဒီးယယီၤဘၣ်ယသးန့ၣ် တသ့ၣ်ဖးဒုး ယတသ့ၣ်ညါဘၣ်. ဘၣ်ဆၣ်ဒီးတသ့ၣ်ဖးဘၣ်. ပထံၣ်က့ၤအီၤ, အဝဲန့ၣ်မ့ၢ်တၢ်မနုၤလဲၣ်န့ၣ် ပတၢ်ဃုယွၤ, ပမ့ၢ်မၤတၢ်တခါတခါ ပမ့ၢ်တဲဘၣ်ကစၢ်ယွၤ, ပမ့ၢ်ဃုဆၢယွၤကစၢ်, ပမ့ၢ်အးလီၤလၢကစၢ်ယွၤ, ဒီးကစၢ်ယွၤကစိာ်ဆှၢခီဖျိ ပတၢ်အိၣ်မူပတၢ်လဲၤခီဖျိ, တနံၤဘၣ်တနံၤ ပတၢ်ကွၢ်ဆၢၣ်မဲာ်အပူၤန့ၣ် မ့ၢ်တၢ်အုၣ်သးဖးဒိၣ်လၢယဂီၢ်လီၤ. ယဂီၢ်လီၤ. အဃိသတးဒီးမုၢ်မဆါတနံၤညါအံၤ, ဒီးခဲမုၢ်ဆ့ၣ်တၢ်ကမၣ်သးဒီးပှၤဒ်လဲၣ်ဒ် ပတသ့ၣ်ညါနီတမံၤဘၣ် နီတဂၤဘၣ်. ကနီနီန့ၣ် အတၢ်ထူးတၢ်တီၤကအိၣ်ဝဲဒၣ်, အဟံၣ်ကအိၣ်ဝဲဒၣ်လၢအဖျၢၣ် 10 20 ကအိၣ်သ့ၣ်သ့ၣ်, အတိၢ်အိၣ်လၢအကျါအကျါကအိၣ်သ့ၣ်သ့ၣ်, ကလီၢ်အကျါအကျါကအိၣ်သ့ၣ်သ့ၣ်, ဘၣ်ဆၣ်ဒီးခဲမုၢ်ဆ့ၣ်တၢ်ကမၣ်သးဒီး ဟံၣ်တဖျၢၣ်ဝဲန့ၣ် ပတသ့ၣ်ညါဘၣ်. ပစံးဆၢ ကဲဒိၣ်ကဲပှၢ်လီၤ. ဘၣ်ဆၣ်ဒီးခီဖျိတၢ်ဒုးတၢ်ယၤသ့ၣ်တဖၣ်အဃိသတးဒီး တၢ်ထူးတၢ်တီၤသ့ၣ်တဖၣ် ဟံၣ်ဃီသ့ၣ်တဖၣ် လီၤမၢ်ကွံာ်အိၣ်ဝဲဒၣ်အါမးလီၤ. အဃိသတးဒီး ပပာ်ဂံၢ်ပာ်ဘါလၢပတၢ်ထူးတၢ်တီၤ, ပတၢ်သ့တၢ်ဘၣ်, ဒီးပတၢ်ဆိကမိၣ်ဆိကမးအပူၤဒုး, ပတၢ်အိၣ်မူဆူညါအဂီၢ်ဒုး တသ့ဘၣ်. တသ့ဘၣ်. ထဲဒၣ်ယွၤ, ထဲဒၣ်ပတန့ၢ်ပသးလၢကစၢ်ယွၤ, ထဲဒၣ်ပဃုကစၢ်ယွၤမး ပတၢ်အိၣ်မူဆူညါန့ၣ် ကသ့ဝဲဒၣ်လီၤ. အဝဲန့ၣ်လံာ်စီဆှံအတၢ်ကတိၤဟ့ၣ်ဂံၢ်ဟ့ၣ်ဘါပှၤအိၣ်ဝဲဒၣ်ဒ်န့ၣ်လီၤ. အဃိသတးဒီးတဂီၤညါအံၤ ပကမူအဂီၢ် မ်ပကဃုသကိးယွၤန့ၣ်မ့ၢ်တၢ်ကတိၤဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်အကလုၢ်ကထါ ဒီးဆိၣ်ဂ့ၤဘၣ်ပဝဲဒၣ်ကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမုၢ်ဂီၤနၣ်ရံၣ်အံၤ လၢဟ့ၣ်ခီဟ့ၣ်နီၤပှၤ ဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးခဲအံၤန့ၣ် ကလဲၤလၢတၢ်ထၢဖှိၣ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးအိၣ်စံးထီၣ်ပတြၢၤ ကစၢ်သးဘိယွၤလၢဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ် ပကလုၢ်ထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. နဒုးအီၣ်ဒုးအီပှၤ, နဒုးကူဒုးသိးပှၤ, ဒီးတကးဒံးဘၣ် အိၣ်ဘၣ်လၢနတၢ်ဆိၣ်ဂ့ၤကဒုဖျး, ဒီးတကးဒံးဘၣ် လၢနဟ့ၣ်ပှၤတၢ်အါမံၤအါမံၤအကျါန့ၣ် နဟ့ၣ်ပှၤစ့ၢ်ကီး ဒီးကျိၣ်စ့သ့ၣ်တဖၣ်လၢပကသုဘၣ်စွဲဘၣ်အီၤလၢပတၢ်အိၣ်မူပူၤအဂီၢ်န့ၣ် အိၣ်ဝဲအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးထီဘိဒီးထီဘိန့ၣ် နသူၣ်ဒဲဝးတရံးဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်အဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ဖဲဃီလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်လီၤ. ပၢ်ဧၢ, ဝံသးစူၤလီၤ. တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်, ဒီးအဝဲသ့ၣ်တၢ်အိၣ်မူခါဆူညါန့ၣ် ကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢဒိးဟ့ၣ်အဲၣ်လီၤနီၢ်ခိနီၢ်သး လၢလၢာ်ဆ့ဆ့လၢကစၢ်သးဘိယွၤအစုပူၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးကစၢ်ဖိမုၣ်ဖိခွါ လၢအအဲၣ်နၤတကးဒံးဘၣ်, အဲၣ်နတၢ်သးခုကစီၣ်တၢ်ဖံးတၢ်မၤ, ဒီးအဲၣ်ပဝဲခရံာ်တၢ်အိၣ်ဖှိၣ်, ဒီးအဲၣ်မၤဂ့ၤမၤစၢၤတၢ်သ့ၣ်တဖၣ်န့ၣ် ပၢ်ဧၢ, ယူာ်ဃီၤဝဲဒၣ်အဝဲသ့ၣ်အစုတၢ်ဟ့ၣ်သ့ၣ်တဖၣ်န့ၣ် အကလုာ်ကလုာ်အမျိုးမျိုးလီၤ. ဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲသ့ၣ်အတၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မ့ၢ်ပဃ့နၤ ပစံးဘျုးနၤ, ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိပလံၤ သူၣ်စၢ်သးဘီၣ်သ့ၣ်တဖၣ် ကိးဒံနီၢ်ဂၤဒဲးလၢသးအိၣ်စံးထီၣ်ပတြၢၤ မၤလၤကပီၤ ကစၢ်သးဘိယွၤမ့ၢ်ဂ့ၤ, ဃုာ်ဒီးပှၤလၢအဒ့တၢ်အုၣ်သးသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ်ဖဲလီၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလီၤ. နံၤလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မးလၢအမၤတၢ်အဒိၣ်လၢပဝဲသ့ၣ်တဖၣ်ပဂီၢ်, တနံၤအံၤပအိၣ်ဒီးပဝဲသရၣ်ဒိၣ် Doctor Daniel ညိၣ်, အဝဲသ့ၣ်ပဝဲအါတက့ၢ်ဒ် ဟဲတတုၤနၤဆိဘၣ်, ဘၣ်ဆၣ်အါတက့ၢ်ဒ်ပသ့ၣ်ညါ လၢအမ့ၢ်ဒၣ် ပဖံးဒ့မုၣ်သရၣ်မုၣ်ဝါဝါဖီ လၢအမ့ၢ်ဒၣ် သရၣ်န့ၢ်ကညီ အဝဲမုၣ်အဝဲဒၣ်အဝၤသးဘိ, ဒီးပဝဲပစံးဘျုးအီၤဒိၣ်မး လၢ ဖဲပလဲၤလၢကီၢ်တၢ်အိၣ်ဖှိၣ်အခါ ပီၢ်ကူဒ့န့ၣ် ပလဲၤအိၣ်ဒၣ်လၢအဝဲဒၣ်အဟံၣ် ဒီးတနံၤအံၤအဝဲဒၣ် ဟဲလဲၤအိၣ်ဖှိၣ်အံၤန့ၣ် ဟဲက့ၤဒီးပထံၣ်ဘၣ်ဒီး တနံၤအံၤဟ့ၣ်ဂံၢ်ဟ့ၣ်ဘါဝဲဒီး ယနာ်လၢပဝဲကိးဂၤဒဲး မ့ၢ်ဒၣ်ကစၢ်ယွၤကတိၤတၢ်ဒီးပှၤခီဖျိလၢအီၤန့ၣ်လီၤ. တကးဒံးဘၣ် တနံၤအံၤပအိၣ်စ့ၢ်ကီးဒီးဖိမုၣ်ခံဂၤ ဟဲတၢ်လၢတၢ်ဖီခိၣ် ဒ်မုၢ်ကပသရၣ်တဲသုလီၤ. မ့တမ့ၢ်လၢ ပဘၣ်သုးလီၢ်သုးကျဲဘၣ်ဒီး ပကထံၣ်လီၤဘၣ်ပသးဒီးပဖိမုၣ်ခံဂၤအံၤစ့ၢ်ကီး တမ့ၢ်တၢ်လၢအညီဘၣ်. အဝဲသ့ၣ်ဒုးမ့ၢ်ဒၣ်ယံာ်လဲၣ်, အိၣ်လၢယံာ်လဲၣ်, ဒီးမံသ့ဒုန့ၣ် အဝဲသ့ၣ်ကအဲၣ်ဒိးက့ၤဘျၢထံလၢယံာ်လဲၣ်လီၤ. ဘၣ်ဆၣ်က့အတၢ်အိၣ်ဖှိၣ်သရၣ်န့ၣ် အိၣ်လၢအဖိခွါအသိး ဒီးယံာ်လဲၣ်န့ၣ် ယနာ်လၢပဝဲသ့ၣ်တဖၣ်ပက့ၤတသ့ဘၣ်. ဒီးအဖံန့ၣ် တဲဝဲဒၣ် တၢ်လံၤခံဂၤအဲၣ်ဒိးဒိးစဒိးဘျၢထံ တဲဟဲဝဲပတၢ်န့ၣ် မ့ၢ်ဒၣ်ပကစၢ်ယွၤပာ်ပှၤခရံာ်တၢ်အိၣ်ဖှိၣ်သ့ၣ်တဖၣ် လၢပကမၤသကိးတၢ်အဂီၢ်လီၤ. အဃိန့ၣ်ပအိၣ်ဒီးပဖိမုၣ်အဒိၣ်အီၤန့ၣ် လၢန့ၣ်တဂၤ လၢမ့ၢ်ဒၣ်ဝါဂ့ၤဖီ မ့ၢ်နီၤ ဟဲဘျုးလၢန့ၣ်တဂၤ ဟဲဘျုးဆၢ ဟဲဘျုးဆၢန့ၣ်အဒိၣ် မ့မ့ၢ်လၢအဆံးတဂၤန့ၣ် ဝါဂ့ၤဖီ အဝဲသ့ၣ် တဲဝဲဒၣ် ယတဲအီၤတၢ်အိၣ်သးအယၤခဲကသု သုက့ၤမံသ့ ပကဆှၢက့ၤသုမံၤန့ၣ်လီၤ. အဃိန့ၣ် အဝဲသ့ၣ်ဒ် ခဲအံၤ အဝဲသ့ၣ်တဂီၤညါကဒိးစဒိးဘျၢထံ ဒီးဒ်မ့ၢ်ဒၣ်ခရံာ်တၢ်အိၣ်ဖှိၣ်တဂၤ ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်အသိး ပဝဲလၢအမ့ၢ်ဒၣ်ဒီပုၢ်ဝဲၢ်သ့ၣ်တဖၣ် တဂီၤညါအံၤပဖိမုၣ်ခံဂၤ ခဲအံၤန့ၣ်တၢ်ဒိးစဒိးဘျၢထံန့ၣ် ပလိၣ်ဘၣ်ဝဲဒၣ် ပှၤမၤသကိးတၢ် လီၤဆီဒၣ်တၢ်ဖိဆၢသ့ၣ်တဖၣ် လၢကမၤစၢၤဆီၣ်ထွဲ မၤစၢၤဒၣ်တဂၤန့ၣ်လီၤ. ပတံၤသ့ၣ်ခိၣ်က့ၤဖီလၢအမ့ၢ်ဒၣ်ဖိဆၢဝဲဒၣ် ဆှၢနုာ်ဝဲဒၣ် ဆှၢနုာ်အီၤယတၢ်ကမၣ် ဆှၢနုာ်ဝဲဒၣ် လၢပဝဲသ့ၣ်တဖၣ် ပဒိးစဒိးဘျၢအီၤသ့န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်ကိးဂၤဒဲးမ့ၢ်ဘၣ်သး ပကယံာ်ထီၣ်စ့ၢ် တၢ်ဘျုးဒိၣ်မးလီၤ. ခဲကတၢ်ဘူၣ်တၢ်ဘါမ့ၢ်ဝံၤ ပကွဲမုာ်ဘၣ်ယွၤပှၤမုၣ်ကိးဂၤဒဲး ပအိၣ်ဒီးပဖိမုၣ်ခံဂၤ အဝဲသ့ၣ်ခံန့ၣ်တၢ်ဒိးစဒိးဘျၢ ဒ်မ့ၢ်ဒၣ်အဖျဲးဖီတံၢ်နီၢ်သ့ၣ်တဖၣ်လၢ ကစၢ်ခရံာ်ကပၢတၢ်အိၣ်မူဆူညါအဃိန့ၣ် ပသးခု ဒီးပဆၢဂ့ၤဘၣ်အဝဲသ့ၣ်တဖၣ်စ့ၢ်ကီး ဒီးပကွဲမုာ်ဘၣ်စ့ၢ်ကီးယွၤပှၤမုၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် မုၢ်ကဒ်ပသရၣ်ပာ်ဖျါဝဲဒၣ်အသိး ဒီပုၢ်ဝဲၢ်လၢကီၢ်ကယၤကီၢ်သ့ၣ်တဖၣ်အဂီၢ်စ့ၢ်ကီး ဒီးတကးဒံးဘၣ်လၢပကီၢ်ဆီထံးတၢ်လီၢ်အါပူၤအါတီၤစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ ဒီးပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်ဖိခွါဒိၣ်စိပှဲၤ လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး ဖိသၣ်သးစၢ် ဘၣ်ဃးဒီး တၢ်မူၤတၢ်ဘှီး ပကသ့ၣ်နီၣ်ဘါထုကဖၣ်လၢ သးအတၢ်မၤတံာ်တာ်အီၤက့ၤ အသးတဂၢၢ်တကျၢၤဘၣ်. သ့ၣ်နီၣ်ဘါထုကဖၣ် ဒီးမုၢ်ကဘါထုကဖၣ်ပနီတဂၤဝဲဒၣ်ပာ်ဖျါဝဲဒၣ် သးဖိမုၣ်န့ၣ်ထီၣ်တၢ်ဆါဟံၣ်အိၣ် 3 နံၣ်လံ. ဘၣ်ဆၣ်အဖိမုၣ်ဒ်အမံၤဒ်တတဲပျးယၤဘၣ် နာ်က့လၢအခီၣ်န့ၣ်မ့ၢ်ဟးဒၣ်လွံၢ်ခါလီၤဒီးအခီၣ်န့ၣ်က့ၤပူထီၣ်က့ၤသးလီၤ. အဃိပလိၣ်ဘၣ်ဒၣ်တၢ်ထုကဖၣ်လၢအဖိမုၣ်တဂၤအံၤအဂီၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါ ပသရၣ်ဒဲ သရၣ်ဒိၣ်ဒဲအဝဲဒၣ် ခဲမုၢ်ဆ့ၣ်နီၤ ကက့ၤထီၣ်ဝဲဒၣ် လၢအဝဲသ့ၣ်တၢ်အိၣ်တၢ်ဆိးလီၤ လၢကျဲစူၣ်ကပိာ်လိ ကက့ၤဃုာ်ဒီးခိၣ်နၢ်လၢကလဲၤဟ့ၣ်တၢ်သိၣ်လိသ့ၣ်တဖၣ်အဃိန့ၣ် ကစၢ်ယွၤ ပကဘါထုကဖၣ်လၢကစၢ်ကဆှၢအီၤလၢတၢ်လဲၤတၢ်က့ၤသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ် ခဲကပသရၣ်လၢကဘါထုကဖၣ်ကသ့ၣ်နီၣ်စ့ၢ်ကီးန့ၣ်တက့ၢ်. ခဲမုၢ်ဆ့ၣ်ကနၣ် 10 အိၣ်ဒီးခရံာ်ဖိဟံၣ်ဖိဃီဖိတၢ်ဘူၣ်တၢ်ဘါဖးဒိၣ် ဘၣ်လၢက့ၤပှၤတၢ်ကစီၣ်မဲာ်ညါသရၣ်မုၣ်စံနၤ ပကထံၣ်ဘၣ်တၢ်ဒုးနဲၣ်လၢ တၢ်ကဟုကယာ်ကၠိဖိသ့ၣ်တဖၣ် ဒီးပှၤပၢၤလီၢ်ဆ့ၣ်နီၤန့ၢ်ပှၤလၢသရၣ်မုၣ်စ့ဒိၣ် ပှၤကဘါထုကဖၣ်န့ၢ်ပှၤလၢသရၣ်ဒဲ တၢ်သးဝံၣ်အီၤန့ၣ် မဟါကဲ ရှါရှါပါပါ ကၠီၣ်ခါခံတကဲးနီတဘျီ, ဘၣ်ဆၣ်လဲၤပြၢဘျီအခံကဲးဘျီန့ၣ် နညံတသ့လၢၤ. ပှၤလၢအမၤန့ၢ်ပတမးသ့ၣ်တဖၣ် ကဒီးကဟ့ၣ်ထီၣ်ဝဲဒၣ်တၢ်သးဝံၣ်တယုၢ်န့ၣ်လီၤ. လၢတၢ်အိၣ်ဖှိၣ်ခွါယဲၢ်န့ၣ်လီၤ. အဃိန့ၣ် ပကွဲမုာ်ပှၤကိးဂၤဒဲး လၢခဲမုၢ်ဆ့ကၤ ပကဟဲဒီးဘူၣ်သကိးဘါသကိးတၢ် ဒီးတၢ်ဘူၣ်တၢ်ဘါမ့ၢ်ဝံၤဒီးပတံၤလီၤ. မၤကတနံၤန့ၣ် ယဘိးဘၣ်သ့ၣ်ညါသ့ၣ်အမံၤသၢဘျီလွံၢ်ဘျီ, နာ်က့ယဘိးဘၣ်သ့ၣ်ညါမ့ၢ်တနံၤအီၤန့ၣ် တံတံလါဒိၣ်အီၤန့ၣ် မၤဒၣ်လၢ ပညါနီၢ်လူမိၢ်နီၢ်လူပၢ် အဝဲတၢ်န့ၣ်ကမၤလၢနီၢ်, ယဲယမၤနီၢ်ဃာ်လၢပီလူစီၤ ယမၤလၢတံပီဒီးညါပီ လီၢ်ခံတမ့ၢ်ဘၣ် အနီၢ်န့ၣ်မ့ၢ်ဒၣ် စီၤလူမိၢ်စီၤလူပၢ်, အဃိဒ်သိးအဝဲအမံၤကဘၣ်ဂီၢ်ဘၣ်ဒီတၢ်ခံဘျီ, အဃိန့ၣ် ပစံးဘျုးဘၣ်အဒိၣ်မးလၢခဲမုၢ်ဆ့ကၤတၢ်ဘူၣ်တၢ်ဘါမံစ့ၢ်ကီး ပအိၣ်စ့ၢ်ကီးဒီး ပတံၤပညါခံဂၤလၢအိၣ်လၢ Canada အဝဲဒၣ်ကတဲာ်ကတီၤန့ၢ်ပှၤတၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် ခဲမုၢ်ဆ့ကၤ တမ့ၢ်လၢတၢ်အီၣ်အဃိဘၣ်နီၤ ပနာ်တၢ်စံၣ်တဲၤတဲလီၤဝံၤလီၤခံလီၤ, မ့ၢ်လၢပဟဲရ့လိာ်သးဒီးပကစၢ်ယွၤန့ၣ် မ့ၢ်တၢ်အရ့ဒိၣ်ကတၢၢ်န့ၣ်လီၤ. အဃိန့ၣ် တၢ်ဘျုးဒိၣ်မး, ဒီးခဲကနံၣ်ဘိးဘၣ်သ့ၣ်ညါအသိး ပကလဲၤသကိးလၢတၢ်ရဲၣ်တၢ်ကျဲၤခံပတီၢ်တပတီၢ် လၢတၢ်မၤသကိးတၢ်စ့ၢ်ကီးအဂီၢ်န့ၣ်တက့ၢ်. တၢ်ဘျုးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ, ပညါဒါ, ပညါလ့လံၤထူမိၢ်, အဝဲမ့ၢ်သ့ၣ်ဟံၣ်ဖိဃီဖိဒူၣ်ဖိထၢဖိ, အဝဲမ့ၢ်သ့ၣ်ဟ့ၣ်မၤဘူၣ်မၤတီၢ်တၢ် လၢပဝဲခရံာ်တၢ်အိၣ်ဖှိၣ်အဂီၢ်စ့ၢ်ကီးန့ၣ်လီၤ. အဃိပကသ့ၣ်နီၣ်ဒီးဆၢဂ့ၤဆၢဝါဘၣ် အဝဲမ့ၢ်သ့ၣ်ဟံၣ်ဖိဃီဖိဒူၣ်ဖိထၢဖိလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးမုၢ်တဂီၤညါအံၤန့ၣ် ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် သရၣ်စၤလမိၣ်လးန့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢဟ့ၣ်ပှၤတၢ်ခွဲးတၢ်ယာ် တၢ်သဘျ့အဃိန့ၣ် ပအိၣ်ဘၣ်လၢအခီၣ်ထံးမဲာ်ညါ, ပနၢ်ဟူဘၣ်စ့ၢ်ကီးအကလုၢ်ကထါ တၢ်မ့ၢ်တၢ်တီစီဆှံသ့ၣ်တဖၣ်န့ၣ် ကတိၤတၢ်ဒီးပှၤ အဃိန့ၣ် ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးလီၤ မုၢ်ဂီၤနၣ်ရံၣ်အံၤ ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢမုၢ်ဂီၤနၣ်ရံၣ်အံၤ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးတကးဒံးဘၣ် ပစံးဘျုးဆိစ့ၢ်ကီးခဲက ပသရၣ်လၢ ကဃ့ကဆၢဂ့ၤဆၢဝါပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဆိအီၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီး ပသရၣ်ဒိၣ်ခံဂၤ လၢကမၤသကိးတၢ်လၢကဟ့ၣ်ပှၤလၢတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါန့ၣ် သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်, ဒီးတကးဒံးဘၣ် ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢမုၢ်တဂီၤညါအံၤန့ၣ် ပဒိးန့ၢ်ဘၣ်ကဒီးသးသမူလုၢ်ဒိၣ်ပှ့ၤဒိၣ်ခံဖျၢၣ် လၢပကကဲထီၣ်ဘၣ်ဒီပုၢ်ဝဲၢ်လၢခရံာ်ပူၤအဃိန့ၣ်လီၤ. ဒီးအခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပသရၣ်စၤလမိၣ်လး ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပသရၣ်ဒိၣ်သ့ၣ်တဖၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် နံၣ်သိကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် လၢဝဲပှဲၤဝဲဒီးတၢ်ဘျုးတၢ်ဖှိၣ် တၢ်သူၣ်ကညီၤသးကညီၤ, ပပၢ်သးဘိယွၤဧၢ, ပစံးဘျုးဘၣ်နဘျုးနဖှိၣ်ဒိၣ်မး, တဂီၤညါအံၤ ပဘူၣ်သကိးဘါသကိးဘၣ်တၢ်, ပှဲၤဒီးတၢ်သဘျ့, ပှဲၤဒီးနဘျုးနဖှိၣ်, ပှဲၤဂံၢ်ပှဲၤဘါ, အဃိသတးဒီး တၢ်ဘျုးဒိၣ်မးလီၤ. ပၢ်သးဘိယွၤဧၢ, တဂီၤညါအံၤ အိၣ်ဒီးဘၣ်ဃ့ဘါထုကဖၣ်တၢ်လၢပှဲၤ, ပတမ့ၢ်ပှၤလၢပှၤပှဲၤဘၣ်, ပတမ့ၢ်ပှၤတီပှၤလိၤဘၣ်. ဝံသးစူၤဆိ ကွၢ်ကပာ်အံၤဘၣ်ပတၢ်ဂံၢ်စၢ်ဘါစၢ် လၢတကြၢးဒီးကစၢ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒီးဝံသးစူၤ ဒိကနၣ်ဘၣ်ပတၢ်ထုကဖၣ် ဒီးစံးဆၢဘၣ်ပတၢ်ထုကဖၣ်လၢအမုာ်ဒ်တၢ်ဘၣ်နသးန့ၣ်တက့ၢ်. ဒိၣ်အါဆိကတၢၢ် စံးဘျုးဘၣ်ကစၢ်အဘျုးအဖှိၣ်, တဂီၤညါအံၤ ပနၢ်ဟူဘၣ်ကစၢ်ကလုၢ်ကထါ တၢ်အုၣ်သးခီဖျိ ပတံၤသကိးသရၣ်ဒိၣ်လၢကီၢ်ကယၤ ကဲထီၣ်သးဂံၢ်ဘါ, ကဲထီၣ်တၢ်မၤလိလၢပဘၣ်စိာ်မူ အိၣ်မူအိၣ်ဂဲၤအဃိသတးဒီး တၢ်ဘျုးဒိၣ်မးလီၤ. ဒီးဒ်တဂီၤညါအံၤ တၢ်ဂ့ၢ်မိၢ်ပှၢ်သိၣ်လိဘၣ်လၢ ပကဘၣ်ဃုယွၤဒီးပကဘၣ် ပကမူအဂီၢ်လီၤ. ပပၢ်သးဘိယွၤဧၢ, ပမ့ၢ်ဟီၣ်ခိၣ်ဖိ အဃိသတးဒီး ပမ့ၢ်ပှၤလၢအဘူၣ်ထီၣ်ဘါထီၣ်ဘၣ်ကစၢ်လၢအဒိၣ်အထီသနာ်က့ဒ် ပမ့ၢ်ပှၤဟီၣ်ခိၣ်ဖိအသိး ပဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ, ပကကွၢ်ဆၢၣ်မဲာ်ဘၣ်တၢ်ကိၢ်တၢ်ဂီၤသနာ်က့ ပလဲၤခီဖျိပကမၤနၢၤကွံာ်လၢ ကစၢ်အဂံၢ်ဘါအဂီၢ် သိၣ်လိပှၤအဃိသတးဒီးတၢ်ဘျုးဒိၣ်မးလီၤ. ဒီးပသုတမ့ၢ်ထဲလၢ ပှၤလၢအမူ ဒ်ကလံၤဖၠါပှၤတဂ့ၤ, ပကဃုယွၤဒီးပကမူ, ဒီးတၢ်အိၣ်မူစ့ၢ်ကီး ကအိၣ်ဒီးအခီပညီ, ပအိၣ်ဒီးခရံာ်ဖိအကံၢ်အလဲလၢလၢပှဲၤပှဲၤ, ပကမူဘၣ်ဂဲၤဘၣ်, ပကသူၣ်ဖှံသးညီဘၣ်, ဒ်ခရံာ်ဖိအကံၢ်အလဲအသိး ကသ့အဂီၢ်စ့ၢ်ကီး ဆိၣ်ဂ့ၤသးညီဘၣ်ပှၤန့ၣ်တက့ၢ်. ဒီးပပၢ်သးဘိယွၤဧၢ, တလါညါအံၤစ့ၢ်ကီး မ့ၢ်ခရံာ်ဖိဟံၣ်ဖိဃီဖိအလါ, အဃိသတးဒီး သိၣ်လိပှၤ, ပဝဲခရံာ်ဖိသ့ၣ်တဖၣ် လီၤဆီတၢ်အိၣ်ဖှိၣ် ဟံၣ်ဒူၣ်ဃီထၢသ့ၣ်တဖၣ် ပသုတမ့ၢ်ထဲလၢ ပှၤလၢအဲၣ်ယွၤ လၢသရိာ်ပူၤတဂ့ၤ, ပှၤလၢအသူၣ်ဂ့ၤသးဝါထဲလၢသရိာ်ပူၤတဂ့ၤ, ပှၤလၢအထံၣ်တၢ်အဂ့ၤ ပာ်အသးလၢအဘၣ်, တမ့ၢ်ထဲလၢတၢ်ဘူၣ်ထီၣ်ဘါထီၣ်ကစၢ်အပူၤတဂ့ၤ, တၢ်အိၣ်မူအိၣ်ဂဲၤလၢဟံၣ်လၢဃီ, တၢ်သိၣ်လိနဲၣ်ယုာ်ဖိလံၤ, တၢ်အိၣ်မူသကိးဒီးတံၤသကိး, တၢ်ဖံးသကိးမၤသကိးအပူၤ, ပကမ့ၢ်စ့ၢ်ကီးပှၤလၢ အိၣ်မူဒီးကစၢ်ဘူးဘူးတံၢ်တံၢ်အဃိသတးဒီး ပတၢ်ဆၢထၢၣ်ဆ့ၣ်နီၤ လၢဟံၣ်လၢဃီမ့ၢ်ဂ့ၤ, လၢတၢ်အိၣ်မူအိၣ်ဂဲၤတၢ်ဖံးတၢ်မၤအပူၤမ့ၢ်ဂ့ၤ, ပကမ့ၢ်ပှၤလၢအဟံးဃာ် တၢ်ထံၣ်လၢအဂ့ၤ, တၢ်ပာ်သးလၢအဂ့ၤ, ထီဘိတထံၣ်ဃီဒ်ခရံာ်ဖိ တၢ်ပာ်သူၣ်ပာ်သးကသ့အဂီၢ်စ့ၢ်ကီး ဆိၣ်ဂ့ၤသးညီဘၣ်ပှၤန့ၣ်တက့ၢ်. ပပၢ်သးဘိယွၤဧၢ, တၢ်အိၣ်ဖှိၣ်တဖုအံၤ ကမၤဘၣ်တၢ်သးခုကစီၣ် ဆၢထၢၣ်ဘၣ်ဒ်အံၤလၢယွၤလၤကပီၤအဂီၢ် မ့ၢ်တၢ်သူၣ်ခုသးခုလီၤ. ဒီးအိၣ်စ့ၢ်ကီးဒီး ပှၤလၢသူၣ်အိၣ်သးအိၣ် တၢ်အိၣ်ဖှိၣ်တဖုအံၤ, ပှၤလၢအအဲၣ်တၢ်အိၣ်ဖှိၣ်တဖုအံၤ, ပှၤလၢအဆၢထၢၣ်စၢၤတၢ်အိၣ်ဖှိၣ်တဖုအံၤစ့ၢ်ကီးအိၣ်ဝဲ, ဒ်စီၤပီလူးမၤတၢ်သးခုကစီၣ်န့ၣ် ပှၤလၢဆီၣ်ထွဲအီၤဒီးအအိၣ် ပြံစကံလးဒီးအကူလးသ့ၣ်တဖၣ် မ့ၢ်ပှၤလၢအဆၢထၢၣ်လၢစီၤပီလူးအလီၢ်ခံအသိး, ပတၢ်အိၣ်ဖှိၣ်တဖုအံၤစ့ၢ်ကီး ကမူဝဲကမၤဘၣ်တၢ်သးခုကစီၣ် ကလီၣ်ဖျါထီၣ်ယွၤလၤကပီၤအဂီၢ်, ယွၤအဘီအမုၢ်ကဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီး ပှၤလၢအဆၢထၢၣ်လၢတၢ်လီၢ်ခံ လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, အအဲၣ်ဘၣ်ကစၢ်ဘီမုၢ်ဒီး ဆီၣ်ထွဲ ဟ့ၣ်ဂံၢ်ဘါ သူၣ်အိၣ်သးအိၣ်တၢ်သ့ၣ်တဖၣ်စ့ၢ်ကီး အိၣ်အါမးလီၤ. တနီၤပတသ့ၣ်ညါဘၣ်, တနီၤပသ့ၣ်ညါ, ဆိၣ်ဂ့ၤဘၣ်စ့ၢ်ကီး အဝဲသ့ၣ်တၢ်အိၣ်မူအတၢ်ဖံးတၢ်မၤ ကမၤဘၣ်တၢ်ဂ့ၤ ဂ့ၤန့ၢ်ဒိၣ်န့ၢ်ဒံးအလီၢ် ကသ့အဂီၢ်စ့ၢ်ကီး ဆိၣ်ဂ့ၤသးညီဘၣ် အတၢ်ဖံးတၢ်မၤအတၢ်အိၣ်မူ, ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်ဟံၣ်ဃီစ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, ဒ်တၢ်ဘိးဘၣ်သ့ၣ်ညါပာ်ဖျါအသိး, ပတၢ်အိၣ်ဖှိၣ်ဖိလၢအဘၣ်ဃးဒီး တၢ်ဆူးတၢ်ဆါတနီၤအိၣ်ဝဲလီၤ. လၢဒိးန့ၢ်ဘၣ်သးတၢ်ဆါ, ဒီးလၢဒိးန့ၢ်ဘၣ်ခီၣ်အတၢ်ဆါ အိၣ်ဝဲစ့ၢ်ကီးန့ၣ်လီၤ. ပပၢ်သးဘိယွၤဧၢ, ဟဲသးဒ်လဲၣ်ပတသ့ၣ်ညါဘၣ်, ပအးလီၤလၢကစၢ်အစုပူၤလီၤ. ဝံသးစူၤ ကတဲာ်ကတီၤဘၣ် နတၢ်သူၣ်ကညီၤသးကညီၤ လူလီၤဂာ်လီၤဘၣ် နတၢ်စိတၢ်ကမီၤလၢအဝဲသ့ၣ်တၢ်ဆူးတၢ်ဆါအပူၤဒီး ကကဲထီၣ်တၢ်စံးထီၣ်ပတြၢၤ လၢကစၢ်မၤဂ့ၤဘၣ်အဝဲသ့ၣ်, ကကဲထီၣ်တၢ်အုၣ်သးအဂ့ၤကတၢၢ်အဂီၢ်စ့ၢ်ကီး, သိၣ်လိ နဲၣ်ယုာ်ဘၣ်အဝဲသ့ၣ်အတၢ်ဆူးတၢ်ဆါအပူၤစ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, ဖဲလၢတဂီၤညါအံၤ ပဟဲဟ့ၣ်တၢ်ဆၢကတီၢ်သ့ၣ်တဖၣ် ကိးဒံကိးဂၤဒဲးစ့ၢ်ကီး, ပဟဲနၢ်ဟူဘၣ်ကစၢ်ကလုၢ်ကထါ ပဟဲဟ့ၣ်တၢ်ဆၢကတီၢ်လၢကစၢ်အအိၣ်အဃိသတးဒီး, ပမ့ၢ်က့ၤလၢပလီၢ်ပကျဲပသနၢၣ်ဒၣ်ဝဲစ့ၢ်ကီး, ပကဒိးန့ၢ်ဘၣ်က့ၤတၢ်အိၣ်မူ ပှဲၤဒီးတၢ်ဂံၢ်တၢ်ဘါ, ပကဘၣ်ဘျုးဘၣ်ဖှိၣ်က့ၤလၢတၢ်ဆၢကတီၢ်အါမးဒီး ပကမၤဂ့ၤဘၣ်တၢ်, ပကအိၣ်မူလီၣ်ဖျါထီၣ်ဘၣ် ယွၤလၤကပီၤကသ့အဂီၢ် ဆိၣ်ဂ့ၤသးညီဘၣ်ပှၤန့ၣ်တက့ၢ်. ပဃ့ထီၣ်ကိးထီၣ်နၤ, ပတၢ်ဂ့ၢ်တၢ်ဝါတအိၣ်ဘၣ်. ပဃ့တၢ်ဒ်ပှၤကညီအတၢ်သ့ၣ်ညါထီၣ်ဘးအသိးလီၤ. တၢ်လၢနအဲၣ်ဒိးဆိၣ်ဂ့ၤတၢ်အိၣ်ဖှိၣ်တဖုအံၤ, နအဲၣ်ဒိးဆိၣ်ဂ့ၤတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် စးထီၣ်လၢအဒိၣ်တုၤလၢအဆံး, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်အတၢ်လိၣ်, တအိၣ်လၢကစၢ်မဲာ်ညါဘၣ်, ပာ်လီၤလၢကစၢ်စုပူၤ, သူဘၣ်အဝဲသ့ၣ်, ဘှီဘၣ်အဝဲသ့ၣ်, ဆိၣ်ဂ့ၤဘၣ်အဝဲသ့ၣ် ဒ်တၢ်ဘၣ်ကစၢ်အသး, တၢ်ဂ့ၢ်တၢ်ဝါတအိၣ်ဘၣ်, ထဲလၢပခိၣ်သးအိခရံာ်မံၤ, ဃ့ကညးနၤ ပစံးဘျုးက့ၤနၤ ပၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ယွၤအတၢ်အဲၣ်ဒိၣ်, သးစီဆှံအတၢ်ရ့လိာ်မုာ်လိာ်, ယွၤတဂၤတဂၤဃီ အဘျုးအဖှိၣ်အထူးအတီၤ, အတၢ်အဲၣ်တၢ်ကွံ, အတၢ်ဆိၣ်ဂ့ၤဆိၣ်ဝါ, အတၢ်မၤနၢၤတၢ်, အတၢ်ယါဘျါတၢ်, အတၢ်ဘံၣ်တၢ်ဘၢ, အတၢ်စိတၢ်ကမီၤ, ဒီးအတၢ်လၢတၢ်ပှဲၤသ့ၣ်တဖၣ်န့ၣ်, မ်ကလီၤဘၣ်လၢခရံာ်တၢ်အိၣ်ဖှိၣ်တဖုညါအံၤအလိၤ, တၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ဟံၣ်ဒူၣ်ဃီထၢ တဂၤဘၣ်တဂၤ တဒူၣ်ဘၣ်တဒူၣ်အလိၤ, တၢ်အိၣ်ဖှိၣ်အတၢ်မူအတၢ်လဲၤကျဲဆူညါသ့ၣ်တဖၣ်အလိၤ, ကလီၤဘၣ်စ့ၢ်ကီး ပှၤလၢဟဲအိၣ်ကဒုလၢတၢ်အိၣ်ဖှိၣ်တဖုညါအံၤ, လၢအမ့ၢ်ပှၤဘၣ်သူၣ်လီၢ်သူၣ်ကျဲသ့ၣ်တဖၣ်ကိးဂၤဒဲးအလိၤ, ကလီၤဘၣ်စ့ၢ်ကီးယွၤအပှၤဂီၢ်မုၢ်လၢဟဲဒီးဘူၣ်ထီၣ်ဘါထီၣ်ကစၢ်ယွၤလၢဂီၤဒီးကတီၢ်နၣ်ရံၣ်ကိးဂၤဒဲးအလိၤ, စးထီၣ်ခဲအံၤ ဒီးဆူညါအစိၤစိၤအဃၣ်န့ၣ်တက့ၢ်. အၤမ့ၣ်.